ပဝဲကိးဂၤ ကစၢ်ယွၤအဲၣ်ပှၤဒိၣ်နီၢ်မး, မိၢ်ပၢ်သိၣ်လိနဲၣ်ယုာ်ပှၤ ကအိၣ်မူမၤထွဲကိးဂၤ. တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တနံၤညါအံၤ ပစံးဘျုးကစၢ်ယွၤ လၢပသးဒီတဖျၢၣ်ညါ လၢဟ့ၣ်ပှၤတၢ်မူအသါ ဒီးတၢ်ဆၢကတီၢ်တၢ်အခွဲး လၢပကဘူၣ်ထီၣ်ဘါထီၣ်ကစၢ်ယွၤ ဃုာ်ဒီးဒီပုၢ်ဝဲၢ်မိၢ်ပၢ်ခိၣ်ပနၢ် ယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်ထီၣ်ဘါထီၣ်ကစၢ်ယွၤ လၢဆဲးကျိးန့ၢ်တီၤလၢ live stream သ့ၣ်တဖၣ် ကိးဂၤဒဲး အဃိဒီးတၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢတနံၤညါအံၤ ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ လၢကကတိၤတၢ်ဒီးပှၤ လၢပကနၢ်ဟူဘၣ်အီၤ ဒီးပကမူထွဲမၤထွဲလၢမုၢ်တနံၤအံၤ အတၢ်လဲၤအဂီၢ်အဃိန့ၣ်လီၤ. အဃိဒီးတၢ်ဆိကတၢၢ် ပဝဲယွၤအပှၤဂီၢ်မုၢ်ခဲလၢာ် တချုးလၢပဆၢဂ့ၤဆၢဝါလိာ်သကိးပသး ကဒဲကဒဲဒံးဘၣ်န့ၣ်ဒီး အဆိကတၢၢ် ပကဟ့ၣ်တၢ်လၤကပီၤဆူ ပကစၢ်အအိၣ် ပကဆၢဂ့ၤဆၢဝါလိာ်သကိးပသးဒီးကစၢ်ခရံာ်သးဘိလၢအဆိကတၢၢ်လီၤ. ပကစံးသကိး, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ. ပဆၢဂ့ၤဆၢဝါဘၣ် တနံၤညါအံၤ ပှၤကိးဂၤဒဲးလၢဟဲ ဒီးဘူၣ်ထီၣ်ဘါထီၣ်ကစၢ်ယွၤ, သုးဘူးသးဆူကစၢ်အခီၣ်ထံးမဲာ်ညါ, လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်ကိးဂၤဒဲး, ပဝဲတနီၤ ကမ့ၢ်ဝဲဒၣ်ဂီၤအဆၢကတီၢ်, ဒီးပဒီပုၢ်ဝဲၢ်တနီၤ လၢဘူၣ်သကိးဘါသကိးတၢ် ကမ့ၢ်ဝဲဒၣ်လၢမုၢ်ဆါခီမုၢ်ထူၣ်အဆၢကတီၢ်, ပဝဲတနီၤ လၢပအိၣ်လၢကီၢ်မုၢ်နုာ်သ့ၣ်တဖၣ် ဘၣ်သ့ၣ်သ့ၣ်ပကအိၣ်လၢဟါခီအဆၢကတီၢ်, ဒီးတနီၤဒၣ်လဲာ်လၢမုၢ်နၤဖးဖီမုၢ်အဆၢကတီၢ်လံန့ၣ်လီၤ. အဃိဒီးပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. တနံၤအံၤ လၢတၢ်အိၣ်မူတၢ်လဲၤခီဖျိ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ လၢတၢ်ရ့လိာ်ဘၣ်ထွဲလိာ်သးအပူၤန့ၣ် သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ်ဘၣ်ဆိၣ်ဂ့ၤဆိၣ်ဝါ, ဒိးန့ၢ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢခီဖျိလၢကစၢ်ယွၤ တက့ၢ်န့ၣ်မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤမ့ၢ်ဝံၤဒီး ပကလဲၤဆူတၢ်ထုကဖၣ် ကွဲမုာ်ကစၢ်ယွၤန့ၣ်လီၤ. ဒီးယသးကသူၣ်ခုသးခုလၢယွၤအပူၤ, ယကသူၣ်ဖှံသးညီလၢအတၢ်အုၣ်က့ၤခီၣ်က့ၤအပူၤလီၤ. ပကဘါထုကဖၣ်, တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤလၢပသးဒီတဖျၢၣ်ညါ, ကစၢ်မၤဘၣ်ပှၤလၢတၢ်ဂ့ၤ, ဒီးကစၢ်တသးပ့ၤနီၣ်ပှၤနီတဘျီဘၣ်. ကစၢ်အိၣ်ဒီးတၢ်အဲၣ်, ကစၢ်အိၣ်ဒီးတၢ်သးကညီၤ လၢပှၤကိးဒံနီၢ်ဂၤဒဲးအဂီၢ်, ဒီးကစၢ်ဆိၣ်ဂ့ၤဆှၢပှၤ လၢတနံၤဘၣ်တနံၤတၢ်အိၣ်မူတၢ်လဲၤ, ဒီးကစၢ်ကဆှၢဒံးပှၤဆူညါအဃိဒီး တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်လၢကစၢ်ဆိၣ်ဂ့ၤဆှၢပှၤ, ဒီးအဘူးကတၢၢ်လီၤ. မုၢ်တနံၤအံၤ ပသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါ, ဒီးပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, လၢတနံၤညါအံၤ ကစၢ်ကကတိၤတၢ်ဒီးပှၤ, အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, တနံၤညါအံၤ ဒ်နသးအိၣ်တဲပှၤ ကတိၤတၢ်ဒီးပှၤ ဒ်နသးအိၣ်လၢပကမူထွဲမၤထွဲအသိးန့ၣ်ဒီး ကတိၤတၢ်ဒီးပှၤ, နဲၣ်လိပှၤ, ခီဖျိလၢနကလုၢ်ကထါတၢ်မ့ၢ်တၢ်တီ လၢကသီၣ်ဒီးတထံၣ်ဒီးတဘီလၢ်လၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤကစၢ်အဖိခွါ လၢခံခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီလၢတတီၤနၣ်ရံၣ်ခဲအံၤ, ဃုာ်ဒီးတၢ်ထုကဖၣ်သကွံာ်ကညးလၢကသီၣ်ထီၣ်သ့ၣ်တဖၣ်, တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤကပီၤကစၢ်ခဲလၢာ်, ကမ့ၢ်တၢ်လုၢ်မူစီဆှံလၢအထုးထီၣ်ဘၣ်ဆူကစၢ်အအိၣ်, စဲးဖီကဟၣ်တၢ်အပီးအလီ line connection မ့ၣ်အူ, ဒီးကယဲၢ်မ့ၢ်တၢ်အပီးအလီတမံၤလၢ်လၢ် လၢဘၣ်တၢ်သူဆိးကါအီၤခဲလၢာ်အံၤ လုၢ်ထီၣ်အးလီၤလၢကစၢ်အစုပူၤ, လၢကစၢ်ကဆိးကါသုလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ယွၤဧၢ, ပှၤကိးဒံနီၢ်ဂၤဒဲး လၢပဘူၣ်ထီၣ်ဘါထီၣ်ကစၢ်ယွၤလၢတၢ်သးတဖျၢၣ်ဃီ, ပဟ့ၣ်လီၤအးလီၤပသးပနီၢ်ခိခဲလၢာ်ဆူကစၢ်အစုပူၤလီၤ. ပတမ့ၢ်ပတၢ်ဒၣ်ပဝဲဘၣ်, ပမ့ၢ်ကစၢ်အတၢ်လီၤ. အဃိဒီးကစၢ်ဧၢ, နကပၢဒီးပၢၤဃာ်ပှၤ, ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ပတၢ်ဟဲဒီးပတၢ်က့ၤအံၤကမ့ၢ်တၢ်လၢအလီၤဆီလိာ်အသး, ပကပှဲၤဒီးသးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢပှၤမၤစၢၤပှၤတက့ၢ်. တြူာ်ကွံာ်ညိကွံာ်ဒီးကွၢ်ကပၤပတၢ်ကျၢပှဲၤတၢ်အံၤစံးဘၣ်ဆၣ်, တူၢ်လိာ်ပတၢ်သကွံာ်ကညးဒီးပတၢ်စံးဘျုးနၤ အိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒီကတီၢ်ညါ, ထဲလၢခရံာ်အမံၤအဃိဃ့ဒီးစံးဘျုးကစၢ် ကွဲမုာ်ကစၢ်, ဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤဒုးပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢထါအသီ နီၣ်ဂံၢ် 132 န့ၣ်လီၤ. ထါအသီ နီၣ်ဂံၢ် 132 အခိၣ်တီမ့ၢ်ဝဲဒၣ် ယအဲၣ်ဒိးတဲပူ, ယအဲၣ်ဒိးတဲပူ အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဒီးပကွဲမုာ်ဘၣ်စ့ၢ်ကီးသရၣ်သရၣ်မုၣ်သ့ၣ်တဖၣ် ပကတီခိၣ်ရိၣ်မဲသကိးလၢတၢ်ဆှၢယွၤအပှၤဂီၢ်မုၢ် လၢထါသးဝံၣ်အံၤန့ၣ်လီၤ. 132 ယအဲၣ်ဒိးတဲပူ. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပုၢ်ဒ့မုၣ်လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲ သကိးမ့ၢ်ဂ့ၤ, ဒီးယွၤအပှၤမုၣ်ခဲလၢာ်လၢတၢ်မၤသကိးတၢ်, တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးကစၢ်အကလုၢ်ကထါတၢ်မ့ၢ်တၢ်တီ ဒ်တနံၤညါအံၤ တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 37 အဆၢဖိ 5 ဒီး 6 န့ၣ်လီၤ. ထါစံးထီၣ်ပတြၢၤအယုၢ် 37 ဆၢဖိ 5 ဒီး 6 န့ၣ်လီၤ. တလ့ၢ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. ဒီးကဒုးဖျါထီၣ်နတၢ်တီတၢ်လိၤ ဒ်တၢ်ကပီၤအသိး, ဒီးနတၢ်စံၣ်ညီၣ်ဒ်မုၢ်ထူၣ်အသိးန့ၣ်လီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤသကိးပှၤလၢကစၢ်အကလုၢ်ကထါန့ၣ်မ့ၢ်ဝဲဒၣ်ပဝဲ သရၣ်ဒိၣ် Doctor ထါလိာ်န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်စုပူၤ လၢကအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. မ့ၢ်ယွၤအသးတတူာ်ဘၣ်ပှၤသတးဒီး ပတတုၤဆူတၢ်ဟးဂူာ်ဟးဂီၤဘၣ်. အဃိဒီးလၢအဆိန့ၣ် သးအိၣ်ဆၢဂ့ၤဆၢဝါဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ဂီၤလၢအဂ့ၤကိးဂၤဒဲးလီၤ. တဘျီဃီစ့ၢ်ကီး ပဒီပုၢ်ဝဲၢ်လၢဆဲးကျိးန့ၢ်တီၢ်အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ကမ့ၢ်ဝဲတနီၤလၢဂီၤလၢအဂ့ၤ, တနီၤကမ့ၢ်ဝဲလၢနံၤလၢအဂ့ၤ, ဒီးတနီၤကမ့ၢ်စ့ၢ်ကီးလၢဟါလၢအဂ့ၤ, ဒီးတနီၤစ့ၢ်ကီးကမ့ၢ်ဝဲလၢနၤလၢအဂ့ၤလီၤမး. တဂီၤညါအံၤ ကစၢ်ယွၤအတၢ်ကတဲာ်ကတီၤလၢပဝဲဒၣ်သ့ၣ်တဖၣ်အဂီၢ်, လီၤလီၤဆီဆီလၢယနီၢ်ကစၢ်ဒၣ်ယဲ, ယဒိးန့ၢ်ဘၣ်က့ၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကရ့လိာ်ဘၣ်သးလၢတၢ်ဘူၣ်တၢ်ဘါဂဲၤထၢၣ်သၢ, ဒီးဆီထံသီတၢ်အိၣ်ဖှိၣ်အဃိဒီး ယစံးဘျုးကစၢ်ယွၤလီၤ. တၢ်ဂ့ၢ်တခီန့ၣ်မ့ၢ်ဒၣ်ပဝဲဒၣ် ဒ်တနံၤညါအံၤ ပတၢ်တိာ်ထူ လၢပဝဲဒၣ် ဖုဂီၢ်ဖုဝါ ဖိလံၤစၢၤသွဲၣ်သ့ၣ်တဖၣ် လၢကစၢ်ယွၤအတၢ်ကတဲာ်ကတီၤ ဒီးပသရၣ်ဒိၣ်အဲၣ်လီၤလးဝဲဒၣ်အတၢ်တူၢ်လိာ်ဘၣ်ပှၤ, ဒီးပဝဲဒၣ်ဖုဂီၢ်ဖုဝါ ဖိလံၤစၢၤသွဲၣ်တဖၣ် ပဟဲပာ်ဖှိၣ်ထီၣ်ပသး, ဒီးလၢအကျါန့ၣ် ယဒိးန့ၢ်ဘၣ်က့ၤတၢ်ဆၢကတီၢ်, ဒီးမ့ၢ်စံးဒီးယမ့ၢ်စ့ၢ်ကီး ဖုဂီၢ်ဖုဝါဖိအလံၤအစၢၤသွဲၣ်တဂၤလီၤ. ဒီးယမ့ၢ်စ့ၢ်ကီး ပှၤတီအူဖိတဂၤလီၤ. ယဖုမ့ၢ်ဝဲဒၣ် ဖုသရၣ်ဒိၣ်မၤလကံ, တနီၤနီၤဝဲပကသ့ၣ်ညါ, ပအိၣ်လၢဒဲၣ်စုလၢညါအပူၤကွံာ် တဘျုးနံၣ်, ဒီးဒ်တၢ်အိၣ်သးအဖီခိၣ်, ဒီးထီၣ်က့ၤလံာ်စီဆှံကၠိ မၤတၢ်ကဆှီဆှီ ဒီးတုၤလီၤလၢကတီၢ်တနၣ်ရံၣ်ခဲအံၤ, ဒ်တၢ်အိၣ်သးန့ၣ် မၤဘၣ်ယဲ ဒ်တၢ်ခ့တၢ်ပှာ်တၢ်မၤလၢဝ့ၢ်တကူၣ်ပှၤကညီဘျၢထံတၢ်အိၣ်ဖှိၣ် သထ့ကိ, ပစံးဝဲလၢအိၣ်လၢကၠံမံဒဲၣ်, ဒီးအလၢာ်အဘၢၣ်စၢၤဖိန့ၣ် ဒ်တၢ်အိၣ်ဖှိၣ်သရၣ်စၢၤတဂၤအသိး, အဃိဒီးတဂီၤညါအံၤ လၢပဝဲဒၣ် ပတၢ်ဟဲ ဒီးလၢတၢ်မၤလၤကပီၤက့ၤကစၢ်ယွၤအပူၤန့ၣ် ကစၢ်ကလုၢ်ကထါစီဆှံ လၢတဂီၤညါအံၤ ဒ်ပပူၤသရၣ် တၢ်ဟ့ၣ်သါပာ်ဖျါထီၣ်အသိး, ထါစံးထီၣ်ပတြၢၤ 37 အဆၢဖိ 5, 6 န့ၣ် ပသ့ၣ်ညါကိးဂၤဒဲးလီၤ. တလ့ၢ်နကျဲကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်. ဒီးကမၤကဲထီၣ်အီၤလီၤ. ဒီးကဒုးဖျါထီၣ်နတၢ်တီတၢ်လိၤဒ်တၢ်ကပီၤအသိး, ဒီးနတၢ်စံၣ်ညီၣ်ဒ်မုၢ်ထူၣ်အသိးန့ၣ်လီၤ. လၢကလၤဝါလံာ်စီဆှံစံးဝဲဒၣ်, Commit thy way unto the Lord. Trust also in him, and he shall bring it to pass. အဃိဒီးမုၢ်တဂီၤညါအံၤ ဒ်ကစၢ်ကလုၢ်ကထါစီဆှံပာ်ဖျါတ့ၢ်အသိးန့ၣ်, တၢ်ဂ့ၢ်မိၢ်ပှၢ်န့ၣ် ယအဲၣ်ဒိးပာ်လီၤဝဲဒၣ်, ပာ်ယွၤလၢနီၣ်ဂံၢ်တၢ, ပာ်ယွၤလၢနီၣ်ဂံၢ်တၢ, Let God first. ပကပာ်ယွၤလၢနီၣ်ဂံၢ်တၢန့ၣ်လီၤ. ဒီးအါန့ၢ်မဲာ်ညါဒ်စံးတ့ၢ်အသိးမ့ၢ်က ပဟဲတုၤမဟါဒီး ပဆဲး နှုတ်ဆက်လိာ်သးဘၣ်နီၤ, တၢ်လၢဆီထံသီန့ၣ် ပဘါသကိးတၢ် live stream Zoom ခဲလၢာ်ခဲဆ့ ဂီၤထီၣ်သီ 5 နၣ်ရံၣ်, တၢ်လၢဂီၤထီၣ်သီ 5 နၣ်ရံၣ်န့ၣ် ယပာ်သူၣ်ပာ်သး, ပဘါထုကဖၣ် ပဘူၣ်ထီၣ်ဘါထီၣ်ယွၤ, တၢ်ဃ့ၢ်ဆူယွၤအဆိကတၢၢ် လၢမုၢ်တနံၤ, ပထံၣ်စ့ၢ်ကီးပခိၣ်သၣ်ဖိကစၢ်ခရံာ်အဝဲဒၣ်နီၢ်ကစၢ်ဒၣ်ဝဲမၤယုာ်ဘၣ်အပျဲၢ်အဘီၣ်သ့ၣ်တဖၣ်အသိးန့ၣ်, အဃိဒီး ဆီထံသီ ထီဘိထီဘိလီၤ. ပတုၤလၢထံဂၤကီၢ်ဂၤ ပတုၤလၢတၢ်လီၢ်ဖဲလဲၣ်ဖဲလဲၣ်န့ၣ် ပထံၣ်ဘၣ်. အဃိဒီး ယသးဆၢဝဲ မုၢ်ကအိၣ်ဝဲတနံၤ ယကဆၢထၢၣ်ဘၣ်စ့ၢ်ကီး. အဃိဒီးမ့ၢ်တဲလၢကစၢ်ယွၤမၤတၢ်အဒိၣ်လၢယစံၣ်တဲၤမဂၤန့ၣ် ခီဖျိလၢဖုအီၣ်ဖုဝါ တၢ်ရဲၣ်တၢ်ကျဲၤ အဃိဒီးယသးခုလီၤ. ပသရၣ်ဟဲတဲယၤဒီး ယတုၤလၢတၢ်သူၣ်ခုသးခုလီၤ. အါတက့ၢ်ပထံၣ်ဘၣ်ပသရၣ်ဆိ အဝဲဒၣ်ဟးဟဲက့ၤ အုၣ်အသး ပာ်ဖျါဝဲ. အဃိဒီးကစၢ်ယွၤမၤတၢ်အဒိၣ်အသိးန့ၣ် ဒီးဒ်ပမ့ၢ်ခရံာ်ဖိလံၤပျဲၢ်ဘီၣ် ဟီၣ်ခိၣ်ဖျၢၣ်တဘ့ၣ်အဖီခိၣ်တတုၤတၢ်လီၢ်ကိးပူၤဒဲးန့ၣ် ပလဲၤပက့ၤဖံဖံမၤမၤ ဒီးတဘျီဃီစ့ၢ်ကီးလၢသးသမူအတၢ်ဒိၣ်ထီၣ်တၢ်လဲၤတဖၣ်န့ၣ် အိၣ်ဝဲအါမံၤအကျါန့ၣ် ပကပာ်သူၣ်ပာ်သးက့ၤ ဒ်ခရံာ်ဖိလံၤပျဲၢ်ဘီၣ်အသိး ယွၤအကလုၢ်ကထါလၢစံးဘၣ်ပှၤ ပကတလ့ၣ်ပကျဲ ကပုာ်လၢယွၤအလိၤ. အဃိသတးဒီး တဂီၤညါအံၤ ဒ်တၢ်တ့ဆဲးဖးကတီၢ်အသိးန့ၣ် ပကပာ်နီၣ်ဂံၢ်တၢလၢပတၢ်အိၣ်မူ ပတၢ်လဲၤတၢ်က့ၤမ့ၢ်ဂ့ၤ ပတၢ်ဒိၣ်ထီၣ်ခါဆူညါ ဒီးတဘျီဃီစ့ၢ်ကီး တနံၤညါအံၤဒ်ပသ့ၣ်ညါ မ့ၢ်ဝဲ သးစၢ်အမုၢ်နံၤ လၢမူဒါလၢအဝဲဒၣ်တၢ်အိၣ်ဖှိၣ်ပာ်လီၤဝဲဘၣ်နီၤ တသီတသီတသီ မုၢ်တနံၤ မုၢ်ခံနံၤ မုၢ်သၢနံၤ မုၢ်လွံၢ်နံၤ အဃိဒီး ယအဲၣ်ဒိး emphasize ဝဲလၢပဝဲဒၣ်သူၣ်စၢ်သးဘီၣ်သ့ၣ်တဖၣ် ဒ်လံာ်စီဆှံအတၢ်ဘၣ်ထွဲလၢထါစံးထီၣ်ပတြၢၤ 37 အဖီခိၣ်လၢယဲၢ်ဃုန့ၣ် အဃိဒီးလံာ်စီဆှံအညါပူၤ လၢမ့ၢ်ဝဲပှၤသးစၢ်သၢဂၤအဂ့ၢ်အကျိၤ ယအဲၣ်ဒိးဟ့ၣ်ခီဟ့ၣ်နီၤက့ၤန့ၣ်လီၤ. လၢတၢ်ပာ်ဒိၣ်ယွၤနီၣ်ဂံၢ်တၢအပူၤန့ၣ် တၢတဂၤသးစၢ်န့ၣ်မ့ၢ်ဝဲဒၣ် စီၤယိၤသး, စီၤယိၤသးလီၤ. ပသ့ၣ်ညါကိးဂၤဒဲး တၢ်လၢစီၤယိၤသးန့ၣ် အဝဲဒၣ်အပၢ်အဲၣ်ဘၣ်အီၤ, အပၢ်စီၤယၤကိာ် အဲၣ်အီၤတုၤဒၣ်လဲာ် အဒီပုၢ်ဝဲၢ်သ့ၣ်တဖၣ်သးဟ့ဘၣ်အီၤ ဒီးပမ့ၢ်တဲဒ်ပှၤအိၣ်ဟီၣ်ခိၣ်ဖိအက့ၢ်အဂီၤနီၤ တၢ်အဲၣ်တၢ်ကွံ တၢ်သူၣ်ဟ့သးဟ့န့ၣ် လဲၤသဃဲၤသဃဲၤလိာ်သးလီၤ. အဃိသတးဒီး ပှၤမ့ၢ်အဲၣ်ဘၣ်ပှၤန့ၣ် ပှၤပာ်သူၣ်ပာ်သး ပှၤကသးဟ့ပှၤအိၣ်ကလီၤ. အဃိသတးဒီးလၢစီၤယိၤသးအတၢ်အိၣ်မူန့ၣ် ဒ်သူၣ်စၢ်သးဘီၣ်အသိးန့ၣ် ယအဲၣ်ဒိးပာ်ဖျါက့ၤလၢအတၢ်လဲၤခီဖျိတခါ ပသ့ၣ်ညါလီၤ ပမ့ၢ်တဲတစဲးဖိန့ၣ်နီၤ တၢ်စီၤယိၤသးန့ၣ် အပၢ်အဲၣ်အီၤ ဒီးအဒီပုၢ်ဝဲၢ်တဖၣ်သးဟ့အီၤ, ဒီးလၢတၢ်သးဟ့အီၤအဃိသတးဒီး လၢအပၢ်အဲၣ်အတၢ်ပနီၣ်ဆ့ကၤန့ၣ် အတၢ်အဲၣ်ကူၣ်ထီၣ်ဖးလီၤလၢကမၤသံအီၤ, ဘၣ်ဆၣ်အဝဲတဂၤ လၢကူၣ်ထီၣ်ဖးလီၤလၢပကဆါလီၤဆူကီၢ်အဲၤကူပတူး ပကန့ၢ်ဘၣ်စ့စ့ၢ်ကီး, ဒီးအဝဲဒၣ်စ့ၢ်ကီးကလီၤမၢ်လၢပဒီပုၢ်ဝဲၢ်အကျါ လၢတၢ်ကူၣ်ထီၣ်ဖးလီၤအပူၤန့ၣ် ကစၢ်ယွၤအတၢ်တိာ် အိၣ်လၢစီၤယိၤသးအဖီခိၣ်, ဒီးစီၤယိၤသးစ့ၢ်ကီးန့ၣ် တလ့ၣ်အကျဲကပူၤလၢယွၤအဖီခိၣ်, ဒီးသန့ၤစ့ၢ်ကီးသးလၢကစၢ်ယွၤအဃိသတးဒီး ကစၢ်ယွၤဒုးကဲထီၣ်တၢ်တခါလၢယွၤအလၤကပီၤန့ၣ် ပထံၣ်ဘၣ်လီၤ. အဃိသတးဒီး အတၢ်လဲၤခီဖျိလၢအမ့ၢ် 1 မိၤၡ့အဆၢဒိၣ် 39 အဆၢဖိ 9 န့ၣ်, ဒီးယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်. 1 မိၤၡ့အဆၢဒိၣ် 39 အဆၢဖိ 9 န့ၣ် အဝဲန့ၣ်တၢ်ဂ့ၢ်တၢ်ကျိၤပသ့ၣ်ညါလီၤ. ခီဖျိလၢစီၤယိၤသး အဒီပုၢ်ဝဲၢ်သ့ၣ်တဖၣ် အတၢ်သူၣ်ဟ့သးကါ ဒီးဘၣ်တၢ်ဆါလီၤကဆူကီၢ်အဲၤကူပတူး, ဒ်ကုၢ်တဂၤအသိး ဒီးလဲၤတုၤဘၣ်ဆူစီၤပီတံဖၣ်အဟံၣ်, ဒ်ကုၢ်တဂၤအသိးလီၤ. ဘၣ်ဆၣ်စီၤယိၤသး မ့ၢ်ပှၤသးစၢ်, ဘၣ်ဆၣ်န့ၣ် တလဲၤသဒၣ်ယွၤအကျဲဘၣ်. မ့ၢ်တခီအဝဲဒၣ်သန့ၤအသးလၢယွၤ ဒီးအဒိၣ်ကတၢၢ် ဒ်သးစၢ်အက့ၢ်အဂီၤအသိးန့ၣ် တၢ်လ့ပစီဘၣ်အီၤဒၣ်လဲာ်န့ၣ် အဝဲဒၣ်စံးဝဲဒၣ်, ယကမၤတၢ်အၢတၢ်သီအဒိၣ်အယိာ်တမံၤအံၤ ဒီးမၤကမၣ်ယွၤဒ်လဲၣ်. ပသ့ၣ်ညါကိးဂၤဒဲးလီၤ. ခီဖျိလၢအဟံၣ်ကစၢ်မုၢ်တၢ်လ့ပစီအီၤ, ဒီးအဝဲဒၣ်ဂုာ်ပူၤဖျဲးအသး, ဒီးပမ့ၢ်စံးလၢအဖုၣ်န့ၣ် အဝဲဒၣ်ပူၤဖျဲးဝဲ, ဘၣ်ဆၣ်တၢ်အိၣ်သးအဖီခိၣ်ဒုး ပမ့ၢ်ကွၢ်အဂ့ၢ်ကျိၤအိၣ်အါဘၣ်နီၤ, ဘၣ်ဆၣ်အဝဲသန့ၤအသးတလ့ၣ်အကျဲလၢကစၢ်ယွၤအပူၤ, ဒီးပမ့ၢ်စံးလၢအဖုၣ်န့ၣ် အဝဲဒၣ်ကစၢ်ယွၤဒုးမၤကဲထီၣ်အီၤ ဒ်ပှၤဖးဒိၣ်တဂၤ လၢကီၢ်အဲၤကူပတူးအပူၤ, ဖဲတၢ်သၣ်ဝံၤလီၤဒိအဆၢကတီၢ်န့ၣ် အဝဲဒၣ်ဘၣ်သုးကျဲၤဝဲဒၣ်လၢ စီၤပၤအခၢၣ်စး ပှၤခံဂၤတဂၤအသိး, လၢတၢ်သၣ်ဝံၤလီၤဒိ တုၤဒၣ်လဲာ်အဒီပုၢ်ဝဲၢ်သ့ၣ်တဖၣ် အီၣ်ကူၣ်အီပှဲၤဘၣ်က့ၤန့ၣ် ပထံၣ်ဘၣ်န့ၣ်လီၤ. အဝဲဒၣ်စီၤယိၤသးပှၤတၢတဂၤ, ခံဂၤတဂၤန့ၣ်မ့ၢ်ဝဲဒၣ်စီၤဒၤဝံးလီၤ. စီၤဒၤဝံးစ့ၢ်ကီးန့ၣ် ပသ့ၣ်ညါလီၤ. အဝဲဒၣ်န့ၣ်မ့ၢ်ဒၣ်ပှၤကွၢ်သိဖိတဂၤ, တချုးအကဲထီၣ်စီၤပၤတဂၤအဆၢကတီၢ်န့ၣ် မ့ၢ်ဒၣ်ပှၤကွၢ်သိဖိတဂၤ ခီဖျိလၢအသးစၢ်, ပမ့ၢ်ကွၢ်က့ၤအဂ့ၢ်အကျိၤလၢ 1 ၡမူၤအ့လးအပူၤန့ၣ် ပကထံၣ်ဘၣ် အဝဲၢ်သ့ၣ်တဖၣ်န့ၣ် အသးအနံၤလါ ပကတဲလၢ ပှဲၤထီၣ်ဘၣ်ဘျီၣ်ဘၣ်ဒါဒီး ဘၣ်လဲၤမၤသုးအတၢ်မၤ တၢ်ခီတၢ်ဒ်စီၤပၤ စီၤစီလူး လၢပှၤအံၣ်စရ့လးဖိအစီၤပၤအခီၣ်ထံးကတၢၢ်တဂၤ အသုးမုၢ်သုးဘိ, အ ဃိဒီးပမ့ၢ်တဲလၢခဲအံၤန့ၣ် လီၤပလိာ်အသးမ့ၢ်နီၤ, သ့ၣ်မူဒါ ဒ်သိးမ့ၢ်အဃိသတးဒီး စီၤဒၤဝံးန့ၣ် အဝဲဒၣ် တလဲၤဘၣ်ဝဲဘၣ်. ဘၣ်ဆၣ်န့ၣ် လၢအဝဲဒၣ်အဝဲၢ်သ့ၣ်တဖၣ်လဲၤတၢ်အဃိဒီး လၢဟံၣ်န့ၣ် ကကဲထီၣ်ပှၤအဒိၣ်မ့ၢ်နီၤ, ဘၣ်ကွၢ်ထွဲဝဲအပၢ် အတၢ်ဖိတၢ်လံၤ ဒ်ပစံးဒ်သိး ဆၣ်ဖိကီၢ်ဖိသ့ၣ်တဖၣ်, ဒီးအဝဲဒၣ်အတၢ်အိၣ်မူစ့ၢ်ကီးန့ၣ် တတ့ၢ်စၢ်လီၤအဂံၢ်ဘါဘၣ်, မ့မ့ၢ်တခီန့ၣ် သန့ၤသးလၢယွၤ, ဒီးပမ့ၢ်တဲလၢ မုၢ်တဂီၤညါအံၤ ဒ်အဝဲဒၣ်အတၢ်လဲၤတၢ်က့ၤ လၢသန့ၤသးလၢယွၤန့ၣ် ဖဲအပၢ်မၢအီၤ အလဲၤကွၢ်အဒီပုၢ်ဝဲၢ်သ့ၣ်တဖၣ်လၢတၢ်မၤ သ့ၣ်မုၢ်သ့ၣ်ဘိလၢစီၤစီလူးအအိၣ်န့ၣ် အဝဲဒၣ်လဲၤဝဲကျဲအဆၢကတီၢ်န့ၣ် ထံၣ်ဘၣ်သဂၢၢ်ဘၣ်ဝဲ ပှၤဖလံးစတံဖိလၢအမ့ၢ်စီၤကၤလံယၤ ပှၤအိၣ်ဃုပျၢ်တထါ, ဒီးစီၤကၤလံယၤန့ၣ်မ့ၢ်ပှၤဖလံးစတံဖိ လၢအဟဲမၤအၢမၤသီပှၤအံၣ်စရ့လးဖိသ့ၣ်တဖၣ်, ဒီးစီၤစီလူးလၢအမ့ၢ်စီၤပၤအနီၢ်ကစၢ်ဒၣ်ဝဲစ့ၢ်ကီးန့ၣ် သူၣ်ပျံၤသးဖုးဝဲ, ဒီးဖဲန့ၣ်န့ၣ် ပထံၣ်ဘၣ်လၢအဝဲဒၣ်အတၢ်မၤအၢမၤနး အဃိသတးန့ၣ် သူၣ်ပျံၤသးဖုးအဆၢကတီၢ် ဒီးစီၤဒၤဝံးဖိလၢအမ့ၢ်ဝဲဒၣ် ပှၤကွၢ်သိဖိအံၤန့ၣ် အဝဲဒၣ် သဂၢၢ်ဘၣ်ဝဲ ဒီးပမ့ၢ်တဲလၢအဂ့ၢ်အကျိၤ ဖဲ 1 ၡမူၤအ့လး 17 အဆၢဖိ 5 န့ၣ် စီၤဒၤဝံးဒီးစီၤကၤလံယၤအတၢ်သဂၢၢ်လိာ်သးန့ၣ် ပသ့ၣ်ညါလီၤ စီၤဒၤဝံးပှၤနီၢ်ဖုၣ်ဖိ, မ့မ့ၢ်စီၤကၤလံယၤန့ၣ် ပှၤအနီၢ်ထီ လၢအတၢ်သဂၢၢ်သးန့ၣ် အဆၢဖိ 5 န့ၣ်စံးဝဲဒၣ်, ဒီးစီၤဒၤဝံးစံးဘၣ်ပှၤဖလံးစတံဖိ, နဟဲဆူယအိၣ်ဒီးနးဒီးဘီ ဒီးကတီၤလီၤ. မ့မ့ၢ်ယဲဒၣ်အံၤ ဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်အကစၢ်လၢနမၤတရီတပါအီၤလီၤ. အဆၢဖိ 5 န့ၣ်ပာ်ဖျါဝဲ. အဃိဒီးပထံၣ်ဘၣ် စီၤဒၤဝံးဖိ မ့ၢ်ပှၤသးစၢ်ဖိလီၤ, ပှၤကွၢ်သိလၢပှၢ်လၢ်ကျါလီၤ. ဘၣ်ဆၣ်န့ၣ် အဝဲဒၣ်သ့ၣ်ညါဝဲ ယွၤလၢမ့ၢ်ဝဲပှၤအံၣ်စရ့လးဖိအယွၤန့ၣ် အဝဲဒၣ်ပာ်ဒိၣ်ပာ်ထီဝဲ, ခီဖျိလၢပှၤမၤတရီတပါယွၤအမံၤန့ၣ် အဝဲဒၣ်တသးလီဝဲဘၣ်အဃိဒီး လၢအဝဲဒၣ်အတၢ်လဲၤတၢ်က့ၤ တၢ်ဟးထီၣ်ဟးလီၤဒၣ်လဲာ်န့ၣ် ပာ်သူၣ်ပာ်သးဝဲ. အဃိဒီးလၢတၢ်သဂၢၢ်လိာ်သး ပသ့ၣ်ညါလီၤနီၤ, စီၤဒၤဝံးဒီးစီၤကၤလံယၤအတၢ်သဂၢၢ်န့ၣ် ထဲလၢာ်ဖိတဖျၢၣ်လီၤ. မၤနၢၤတၢ်ခီဖျိလၢယွၤအမံၤ လၢစီၤဒၤဝံးသန့ၤအသး ဒ်မ့ၢ်က 1 ၡမူၤအ့လး အဆၢဒိၣ် 17 အဆၢဖိ 5 ပာ်ဖျါန့ၣ်, ယဟဲဆူနအိၣ်လၢ တၢ်သုးမုၢ်ဂီၢ်မုၢ်ယွၤအမံၤ, အဃိသတးဒီးပထံၣ်ဘၣ်လၢအဝဲဒၣ်တၢ်မၤနၢၤန့ၣ်လီၤ. ခီဖျိလၢအတၢ်ပာ်ယွၤ, ပာ်ဒိၣ်ယွၤ, ဒီးသန့ၤအသးလၢယွၤအဃိန့ၣ်လီၤ. ဒီးပှၤသၢဂၤတဂၤလၢအမ့ၢ်ဝဲသးစၢ်န့ၣ် မ့ၢ်ဒၣ်စီၤဒၤနံးယ့လး သးစၢ်ဖိစ့ၢ်ကီးန့ၣ်လီၤ. စီၤဒၤနံးယ့လးအဂ့ၢ်အကျိၤပသ့ၣ်ညါလီၤ. လၢလံာ်စီဆှံပူၤပာ်ဖျါဝဲ, ကမ့ၢ်ဒၣ်ပှၤသးစၢ်ကအိၣ် 15, 16, 17 ဘၢၣ်ကဝီၤဖိ, ဒီးတၢ်မၤအသးလၢပမ့ၢ်ဆိကမိၣ်ဖိတစဲးန့ၣ်, ခီဖျိလၢ ကီၢ်ဘၤဘူလိၣ်အတၢ်ဟဲဒုး ဝ့ၢ်ယရူၤၡလ့ၣ်, ဒီးဝ့ၢ်ယရူၤၡလ့ၣ်လီၤဘၣ်ဆူကီၢ်ဘၤဘူလိၣ်အစုပူၤန့ၣ်, ဒ်တၢ်ဒုးအအိၣ်အသးဖီခိၣ်နီၤ, ပှၤလၢအရှုံးန့ၣ်ကဘၣ်ကဲအကုၢ်လီၤ. ဖဲန့ၣ်အခါန့ၣ် ပကတဲလၢအဖုၣ်န့ၣ်, သးစၢ်တဖုန့ၣ် ဘၣ်တၢ်စ့ၢ်ကီးဒ်ကုၢ်, လၢပယီၤကျိာ်ဝဲ သုးဘၣ်, ခီပညီ ကစံၣ်စိာ်မဲကၢကုၢ်အီၤ နီၢ်နီၢ်တခီန့ၣ် ဒ်ပထီၣ်လံာ်စီဆှံကၠိအခါန့ၣ် ပကတိၤ ပကတဲလဲၣ် exegesis နီၤ, ပမၤ presentation န့ၣ် ပကတိၤသကိးန့ၣ် ပှၤစ့ၢ်ကီးန့ၣ် ကမ့ၢ်တၢ်ပညိၣ်ကအိၣ်, ပှၤသးစၢ်သ့ၣ်တဖၣ်န့ၣ် ပကသူကွၢ် ပကသဲးလိကွၢ်, မ့ၢ်ဂီၢ်မ့ၢ်ကျိာ်ဒီး ပကသူတခါခါဘၣ်, မ့ၢ်တဂီၢ်မ့ၢ်တကျိာ်ဒီး ပက တၢ်မၤတမ့ၢ် ပှၤအလုၢ်အပှ့ၤအိၣ် ပမၤန့ၢ်ဒ်စၢ်မ့ၢ် အဃိဒီးဘၣ်ဆၣ်န့ၣ် ပမ့ၢ်ကွၢ်က့ၤလၢစီၤဒၤနံးယ့လးဒီးအတံၤသကိးသ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်ပှၤသးစၢ် ဒၣ်ကယဲၢ်န့ၣ် ဒ်အမ့ၢ်ပှၤယူဒၤဖိ ပှၤခရံာ် ပှၤအံၣ်စရ့လးဖိလၢအသ့ၣ်ညါယွၤအမံၤန့ၣ် တၢ်လီၢ်ဖဲလဲၣ်ဖဲလဲၣ်လၢအလဲၤတုၤတကူစးဒးန့ၣ် တသးပ့ၤနီၣ်ဝဲကစၢ်ယွၤဘၣ်. မ့ၢ်ဂ့ၤလၢပမ့ၢ်ကွၢ်န့ၣ် ပှၤအံၣ်စရ့လးဖိယွၤပှၤဃုထၢန့ၣ် သးပ့ၤနီၣ်ယွၤတဘျီတဘျီ. အဃိဒီးစီၤဒၤနံးယ့လးသးစၢ်သ့ၣ်တဖၣ်န့ၣ် တသးပ့ၤနီၣ်ဝဲဘၣ်. မ့ၢ်တခီလၢအသးကံၢ်ပူၤန့ၣ် အဝဲဒၣ် လဲၤတၢ်ဒီးယွၤ အကျဲကပူၤဒၣ်လဲာ်န့ၣ် တလ့ၣ်အသးလၢကစၢ်ယွၤ. အဃိဒီးစီၤဒၤနံးယ့လး ပကသ့ၣ်ညါ တၢ်ထုကဖၣ် တၢ်အိၣ်အသးသ့ၣ်တဖၣ် တၢ်မၤအၢမၤနး တၢ်တ့ၢ်နုာ်အီၤလၢခ့ယုၢ်ကပိာ်ပူၤ တၢ်တ့ၢ်နုာ်အီၤလၢမ့ၣ်အူပူၤ ဒ်လဲၣ်ဒ်လဲၣ်ဘၣ်ဆၣ်န့ၣ် အဝဲဒၣ်လၢပာ်ဒိၣ်ယွၤ အဃိသတးဒီးယွၤမၤပူၤဖျဲးအီၤ ပမ့ၢ်ကွၢ်လၢအဆၢဒိၣ် 1 အဆၢဖိ 8 ဒၣ်လဲာ်န့ၣ် စီၤဒၤနံးယ့လးလဲၤတုၤလၢ ကီၢ်ဘၤဘူလိၣ်န့ၣ် ပ ကတဲလၢအခီၣ်ထံးကတၢၢ်န့ၣ် အဝဲဒၣ် ပာ်သူၣ်ပာ်သးဝဲလၢ ကစၢ်ယွၤ အတၢ်မ့ၢ်တၢ်တီ ဒ်ပစံးဒ်သိး ယွၤအသး ပကတဲလၢအသးဘၣ်အၢတၢ်သ့ၣ်တဖၣ် ယွၤတသးလီသ့ၣ်တဖၣ်န့ၣ် လၢတၢ်အီၣ်တၢ်အီဒၣ်လဲာ်န့ၣ် အဝဲဒၣ်ပာ်သူၣ်ပာ်သးဝဲ ပကတဲလၢအသေးအဖွဲကိစ္စမ့ၢ်နီၤ. သိၣ်လိလၢတၢ်အီၣ်တၢ်အီန့ၣ် ပတပာ်သူၣ်ပာ်သးဒီး ကဲတၢ်အီၣ်တၢ်အီမၤကမူၤကမၣ်ဝၤ သွံၣ်တိစံယိၣ် တၢ်အကဒံကဒါအမျိုးမျိုး. အဃိဒၣ်ဒီး ပမ့ၢ်ကွၢ်က့ၤစီၤဒၤနံးယ့လးန့ၣ် တၢ်စးဒးကယဲၢ်န့ၣ် ဒ်ပှၤယူဒၤဖိအလုၢ်အလၢ် တၢ်အီၣ်တကဆှီသ့ၣ်တဖၣ်န့ၣ် အဝဲဒၣ်ပာ်သူၣ်ပာ်သးဝဲ မ့ၢ်ဂ့ၤဒ်လဲၣ်, လၢယွၤအမဲာ်ညါတၢ်တကဆှီန့ၣ် ဟးဆှဲးဝဲ. အဃိဒၣ်ဒီး ပကထံၣ်ဘၣ်လၢအဆၢဖိ 8 န့ၣ် ဒီးစီၤဒၤနံးယ့လးပာ်တၢ်လၢအသးကံၢ်ပူၤ လၢအတမၤကဆှီဘၣ်အသးလၢစီၤပၤအတၢ်အီၣ်ဝံၣ် ဒီးစပံးထံလၢအီဝဲန့ၣ်ဘၣ်. ဒီပုၢ်ဝဲၢ်သ့ၣ်ဧၢ, တၢ်စးလီၤ. ဘၣ်ဆၣ်န့ၣ် တၢ်အီၣ်တၢ်အီ, တၢ်လၢတၢ်စးန့ၣ် တၢ်အီၣ်တၢ်အီန့ၣ် နါစိၤ, ပကတဲလၢ တပာ်သူၣ်ပာ်သးဘၣ်. စီၤဒၤနံးယ့လးန့ၣ် ပာ်သူၣ်ပာ်သးဝဲ လၢစီၤပၤအတၢ်အီၣ်တၢ်အီ, ဒီးဒ်ပစံးတ့ၢ်အသိး, ပှၤစိာ်မၢကၢကုၢ်စရီန့ၣ် တၢ်အီၣ်တၢ်အီတမ့ၢ်လၢပှၤကမၤအမုာ်အနီၢ်ဘၣ်. တၢ်အီၣ်အဘျဲၣ်အစဲး, စီၤပၤအတၢ်အီၣ်အဘျဲၣ်အစဲးအိၣ်တီၢ်န့ၣ် ပှၤကပာ်ဖှိၣ်ဒီး ပှၤကဒိးအီၣ်စၢ်မ့ၢ်ဘၣ်နီၤ. အဃိသတးန့ၣ် တကဆှီဘၣ်လၢကပာ်, ကဆှီလၢကပာ်ဘၣ်နီၤ, ကျဲကျီ. အဃိဒၣ်ဒီး ဒ်ပစံးတ့ၢ်အသိးလီၤ, တဘျီပတဲနံၤဒၣ်လၢ စီၤဒၤနံးယ့လးအတၢ်အီၣ်လၢစီၤပၤဟ့ၣ်လီၤန့ၣ် ကမၤသးဒ်သိးမၤလၤရှါဂီၤဧါ, ကမၤသးဒ်သိးဟီၣ်ပီၣ်ဧါ, တၢ်လၢဟီၣ်ပီၣ်န့ၣ် ပှၤမၤကျဲကျီကလဲာ်ကစ့ၢ်ဘၣ်, နအီၣ်အူဟဲဝံၤဘဲ ဟီ ဆၢဒ်စၢ်မ့ၢ် ဘဲတကလုာ်နၤလီၤ. မ့ၢ်တဲလၢခဲအံၤဝံၤတကုာ်န့ၣ် ပအီၣ်န့ၣ် ဟီၣ်ပီၣ်အပှ့ၤဒိၣ်, မၤလၤရှါဂီၤအပှ့ၤဒိၣ်, ဘၣ်ဆၣ်န့ၣ် စီၤဒၤနံးယ့လးပာ်လၢအသးကံၢ်ပူၤ တၢ်လၢတကဆှီ, အဃိဒီးမ့ၢ်စံးလၢအဖုၣ်န့ၣ် အဝဲဒၣ်ဃ့ဝဲဒၣ်ထံ ဒီးတၢ်ဒီတၢ်လၢ်လီၤ. အဃိဒီးပမ့ၢ်ပာ်သူၣ်ပာ်သးန့ၣ် စီၤဒၤနံးယ့လးအတၢ်အီၣ်တၢ်အီန့ၣ် မ့ၢ်ဒၣ်တၢ်ဒီတၢ်လၢ် vegetarian. အဃိသတးခဲအံၤမုၢ်မဆါတနံၤအံၤ တၢ်အီၣ်တၢ်အီအဃိန့ၣ် တၢ်ဆူးတၢ်ဆါပၢၢ်ဒီးအသိးန့ၣ် ပှၤပာ်သူၣ်ပာ်သး vegetarian. ပမ့ၢ်ဒီကဘီယူၤန့ၣ် ပမ့ၢ်တဲ နတအီၣ်ထီညၣ် နတအီၣ်ဆီညၣ်တၢ်န့ၣ် အဝဲသံကွၢ် Are you vegetarian? Are you vegetarian သတးလၢ သဲသးလိာ်န့ၣ် အပှ့ၤဒိၣ်န့ၢ် တၢ်ညၣ်တၢ်ဖီသ့ၣ်တဖၣ်. အဃိသတးဒီး ပမ့ၢ်ပာ်သူၣ်ပာ်သးလၢပတၢ်အိၣ်မူပူၤန့ၣ် စီၤဒၤနံးယ့လးအသးစၢ်ဖိဒၣ်လဲာ်န့ၣ် အဝဲဒၣ် ပာ်သူၣ်ပာ်သးဝဲ. အဃိဒၣ်ဆၢဖိ 12 န့ၣ် မ်အဟ့ၣ်လီၤပှၤလၢတၢ်ဒီတၢ်လၢ် လၢပကအီၣ်တၢ်တက့ၢ်. လံာ်စီဆှံပာ်ဖျါဝဲလီၤတံၢ်လီၤဆဲး. အဃိသတးဒီး ပမ့ၢ်တ့လၢအဖုၣ်န့ၣ် စီၤဒၤနံးယ့လးပာ်သူၣ်ပာ်သးဝဲလၢတၢ်အီၣ်တၢ်အီ, တၢ်လဲၤတၢ်က့ၤ တၢ်အိၣ်တၢ်ဆိးအဖီခိၣ်ဒၣ်လဲာ်န့ၣ် ကလ့ၣ်အသးလၢကစၢ်ယွၤ ထုကဖၣ်ဝဲ, တၢ်ကီတၢ်ခဲမ့ၢ်အိၣ်ဝဲ စီၤပၤမ့ၢ်ထုးထီၣ်အကလုၢ်ဒ်လဲၣ်ဘၣ်ဆၣ် လၢခံန့ၣ်စီၤပၤ ထုးထီၣ်အကလုၢ်လၢမ့ၢ်စီၤဒၤနံးယ့လး ဒီးအတံၤသကိးသ့ၣ်တဖၣ်လၢအဘူၣ်ထီၣ်ဘါထီၣ်ယွၤန့ၣ် အိၣ်ဒီးအစိကမီၤန့ၣ် ပထံၣ်ဘၣ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပထံၣ်ဘၣ် တၢ်စၢ်သ့ၣ်တဖၣ် လၢအဝဲသ့ၣ်တဖၣ်ပာ်ယွၤလၢနီၣ်ဂံၢ်တၢလၢတၢ်အိၣ်မူပူၤ, လၢအတၢ်လဲၤတၢ်က့ၤမ့ၢ်ဂ့ၤ, လၢအတၢ်ဒိၣ်ထီၣ်ဆူညါဒၣ်လဲာ်န့ၣ် ပထံၣ်ဘၣ်န့ၣ်လီၤ. Father Muller, ဖု Muller ပသ့ၣ်ညါကိးဂၤဒဲးလီၤ. ပဝဲတီအူဖိသ့ၣ်တဖၣ်န့ၣ် ပပာ်ကဖၢလၢပသးလၢ Father Muller. အဝဲဒၣ်န့ၣ် စံးဝဲဒ်လဲၣ်, I am nothing. ယတမ့ၢ်တၢ်နီတမံၤဘၣ်. ယမ့ၢ်ပှၤကစၢၢ်ဖိလီၤ, ကစၢၢ်ခိၣ်ဖိလီၤ. ဒီးအဝဲဒၣ်စံးဝဲ, I am nothing. တၢ်လၢ nothing န့ၣ် တၢ်မနုၤတမ့ၢ်အဃိသတးဒီး I am zero ဘၣ်နီၤ, မ့ၢ်ဒၣ် zero လီၤ, သုည လီၤ. ဘၣ်ဆၣ်ခီဖျိလၢကစၢ်ယွၤအဃိ ပာ်ဝဲယွၤ လၢနီၣ်ဂံၢ်တၢ တၢ်ဒိၣ်တၢ်ထီကတၢၢ်ကစၢ်ယွၤအမံၤအဃိသတးဒီးန့ၣ် I am something, Muller become something. အဃိဒီး အတိခိၣ်န့ၣ်မ့ၢ်ဒၣ် nothing လီၤ. ဘၣ်ဆၣ်ခီဖျိလၢ Muller အဝဲဒၣ်တဘျီစံၣ်တဲၤတဲလီၤ ကဲထီၣ် something. ဖဲယမၤတၢ်လၢကီၢ်ပယီၤဘျၢထံခဝ့ၡၢၣ် ပ record တဃာ်နီၤ သူၣ်က့သးပှၢ် ဖိဆံးမီၣ်သ့ၣ် ဖိ Muller သ့ၣ်တဖၣ် အတၢ်စံးကတိၤန့ၣ် အဝဲဒၣ်အတၢ်ကတိၤအဃိသတးဒီး ဘၣ်သူၣ်ဘၣ်သးယၤ လၢအစံးဝဲ I am nothing, but with God I am something. အဃိဒီးပကနၢ်ဟူတၢ်ကတိၤနီၤ သရၣ်သမါသ့ၣ်တဖၣ်စံၣ်တဲၤတဲလီၤတၢ် ပမ့ၢ်ဒၣ် zero လီၤ, ပမ့ၢ်ဒၣ်သုညလီၤ. ဘၣ်ဆၣ်လၢယွၤအဃိန့ၣ် ပကဲထီၣ် zero န့ၣ် ပကဲထီၣ်လၢ hero. ပကထံၣ်ဘၣ်ယွၤအခ့အပှၤ hero, prayer warrior မ့ၢ် တၢ်ထုကဖၣ် hero. အဃိသတးဒီး ပ Father Muller န့ၣ် အဝဲဒၣ် မ့ၢ်လၢ အဝဲဒၣ် ယွၤအဃိန့ၣ် ကဲထီၣ်တၢ်တမံၤလၢကစၢ်ယွၤအဂီၢ် ဒီးဘၣ်တၢ်ပာ်ပနီၣ်လၢ Father Muller လၢပဝဲဒၣ်ပှၤကညီဘျၢထံခဝ့ၡၢၣ် ဖိလံၤဒၣ်လဲာ်ပထံၣ်ဘၣ်လီၤ. အဃိသတးဒီးတၢ်လၢ zero သုည န့ၣ်မ့ၢ်ဒၣ်သုညလီၤ. မ့ၢ်အိၣ်ဒၣ်န့ၣ် အလုၢ်အပှ့ၤတအိၣ်ဘၣ်. ဘၣ်ဆၣ်န့ၣ် နမ့ၢ်လဲၤပာ်အီၤလၢနီၣ်ဂံၢ် 1 အလီၢ်ခံန့ၣ်, နီၣ်ဂံၢ် 1 အလီၢ်ခံန့ၣ် အလုၢ်အပှ့ၤဟဲကထီၣ် 10, zero မ့ၢ်အိၣ်လၢ number 1 အလီၢ်ခံဖိန့ၣ် ကဲထီၣ် 10. အဝဲမ့ၢ်လဲၤအိၣ်လၢ number 1 မဲာ်ညါန့ၣ် number 1 ဒီးအလုၢ်အပှ့ၤဟါမၢ်နီၤ ပိာ်ထွဲအခံ, အသးဒီး အဝဲမ့ၢ်အိၣ်လၢ နီၣ်ဂံၢ် 1 အလီၢ်ခံန့ၣ် ကဲထီၣ်ဝဲ 10, ဒီးဒ်ပစံးဒ်သိး Father Muller zero ဖိလၢမ့ၢ်အါ, zero zero မ့ၢ်ရဲၣ်လီၤသးတၢ်လီၢ်ခံန့ၣ်လီၤ. 10, 100, 1000, 100,000, 1 ကလီၢ်, တနံၤညါပကထံၣ်ဘၣ်နီၤ တၢ်ပှ့ၤတၢ်ကလံၤ, လၢညါခီပနၢ်ဃုဘၣ်ကလီၢ်ကလး, အခဲအံၤလၢ အကကွဲၢ်သ့ၣ်တဖၣ် zero zero သ့ၣ်တဖၣ်န့ၣ်, အဃိသတးဒီး ပမ့ၢ်ဒၣ်ကယၢၢ် တၢ် zero သုည သ့ၣ်တဖၣ် လၢယွၤအမဲာ်ညါဘၣ်ဆၣ်, ခီဖျိလၢပပာ်နီၣ်ဂံၢ် 1 လၢကစၢ်ယွၤအဃိသတးန့ၣ်, ပကဲထီၣ်တၢ်တမံၤမံၤ ဒ် Father Muller ပာ်ဖျါဒ်သိး something လၢယွၤအဂီၢ်ထံးမဲာ်ညါန့ၣ် ပထံၣ်ဘၣ်န့ၣ်လီၤ. အဃိသတးဒီးတၢ်ကတိၤလၢခံန့ၣ် ယအဲၣ်ဒိးပာ်ဖျါက့ၤဒ်အံၤလီၤ. လံာ်စီဆှံပာ်ဖျါဝဲ, ပာ်တလ့ၣ်နဲၣ်ကျဲကပူၤလၢယွၤအလိၤတက့ၢ်. ဒ်တၢ်ဂ့ၢ်မိၢ်ပှၢ်စံးစ့ၢ်ကီးလၢ ပာ်ယွၤလၢနီၣ်ဂံၢ် 1, let God first အပူၤန့ၣ်, ပှၤသးစၢ်သၢဂၤလၢမ့ၢ်ကစီၤယိၤသး, စီၤဒၤဝံး, စီၤဒၤနံးယ့လး, ပှၤသးစၢ်သၢဂၤန့ၣ် မ့ၢ်ပှၤသးစၢ်လီၤ. ဘၣ်ဆၣ်န့ၣ် အဝဲသ့ၣ်တဖၣ်ပာ်ဝဲကစၢ်ယွၤ လၢနီၣ်ဂံၢ် 1 လၢအတၢ်အိၣ်မူ တဂၤတဂၤတဒ်သိးဘၣ်. စီၤယိၤသးအတၢ်လဲၤခီဖျိတဒ်သိးလိာ်သးလၢစီၤဒၤဝံးဘၣ်. စီၤဒၤဝံးအတၢ်လဲၤခီဖျိတဒ်သိးစ့ၢ်ကီးလၢစီၤဒၤနံးယ့လးဘၣ်. ဘၣ်ဆၣ်ပမ့ၢ်ကွၢ် ပှၤသးစၢ်သၢဂၤလၢာ်န့ၣ် အဝဲသ့ၣ်တဖၣ်ပာ်ဒိၣ်ယွၤ လၢနီၣ်ဂံၢ် 1 အကျဲကပူၤ အတၢ်လဲၤတၢ်က့ၤဒၣ်လဲာ်န့ၣ် အဝဲပာ်ဝဲယွၤ. အဃိသတးဒီး စီၤယိၤသးလၢပစံးတ့ၢ်အသိးန့ၣ် ဒီပုၢ်ဝဲၢ်သ့ၣ်တဖၣ် ခုၣ်ထီၣ်ဖးလီၤလၢကဟါမၢ်လီၤ. ကသံကဟါမၢ် ကလီၤမၢ်ကွံာ်. ဘၣ်ဆၣ်န့ၣ် လၢယွၤအဃိန့ၣ် အဝဲဒၣ်ကဲထီၣ်ဘၣ်ဝဲကီၢ်အဲၤကူပတူး ပှၤခံဂၤတဂၤ လၢအဝဲပာ်ဝဲကစၢ်ယွၤနီၣ်ဂံၢ် 1 ဒ်ပစံးသိး သုည လၢအလဲၤအိၣ်လၢနီၣ်ဂံၢ် 1 အလီၢ်ခံန့ၣ်, အဝဲကဲထီၣ်ဝဲပှၤခံဂၤတဂၤလၢကသူၣ်ကျဲၤတၢ် လၢတၢ်သးဝံၣ်လီၤဒိလၢကီၢ်အဲၤကူပတူး, ဒီးဒ်န့ၣ်အသိးစီၤဒၤဝံးစ့ၢ်ကီးန့ၣ် ပာ်ဒိၣ်ယွၤ ဒ်အမ့ၢ် zero သုည ဖိ ဒီးပာ်ယွၤလၢနီၣ်ဂံၢ် 1 အသိးန့ၣ် အဝဲဒၣ်ကဲထီၣ်ဘၣ်ဝဲပှၤခံဂၤတဂၤ လၢ စီၤပၤလၢအမ့ၢ်ပှၤအံၣ်စရ့လးဖိ လၢကစၢ်ယွၤဃုထၢထီၣ်လၢ စီၤစီလူးဝံၤဒီး ခံဂၤတဂၤလၢအမ့ၢ်စီၤဒၤနံးယ့လး, စီၤဒၤဝံးလၢအကဲထီၣ်စီၤပၤခံဂၤတဂၤလၢပှၤအံၣ်စရ့လးဖိန့ၣ် ပထံၣ်ဘၣ်န့ၣ်လီၤ. ဒီးသၢဂၤတဂၤလၢအမ့ၢ်စီၤဒၤနံးယ့လးစ့ၢ်ကီးန့ၣ် အဝဲဒၣ်မ့ၢ်စ့ၢ်ကီး ပကတဲလၢ ခီဖျိတၢ်ကွၢ်ဆၢၣ်မဲာ် တၢ်မၤဟးဂူာ်ဟးဂီၤဘၣ်ဆၣ်န့ၣ် လၢတၢ်မၤဟးဂူာ်ဟးဂီၤ ပှၤခုၣ်ထီၣ်ဖးလီၤသ့ၣ်တဖၣ်န့ၣ် ဘၣ်ကီဘၣ်ခဲ ဘၣ်တၢ်တ့ၢ်န့ၢ်လၢခ့ယုၢ်ကပိာ်ပူၤ ထဲလၢမ့ၣ်အူပူၤသ့ၣ်တဖၣ်န့ၣ် လီၤမၢ်ကွံာ်ဒီး အဝဲဒၣ်ကဲထီၣ်ဘၣ်က့ၤဝဲ ပကတဲလၢ ဝန်ကြီးချုပ် Prime Minister လၢကသူၣ်ကျဲၤတၢ် လၢကီၢ်ဘၤဘူလိၣ် ဒ်ပှၤပဒိၣ်ဖးဒိၣ်တဂၤ မ့ၢ်ဒၣ်ပှၤတခီဘီမုၢ် ပှၤထံဂၤကီၢ်ဂၤဖိဒၣ်က့ၤန့ၣ် လဲၤကဲထီၣ်ဘၣ်ဝဲ လၢယွၤအဃိ လၢအပာ်ဒိၣ်ယွၤန့ၣ် ပထံၣ်ဘၣ်န့ၣ်လီၤ. အဃိဒၣ်ဒီးမုၢ်တဂီၤညါအံၤ ဒ်မ့ၢ်ကစၢ်ကရၢမုၢ်နံၤအသိး တၢ်ဟ့ၣ်ခီဟ့ၣ်နီၤ ဒီပုၢ်ဝဲၢ်ဖိမုၣ်ဖိခွါ လၢပတၢ်အိၣ်ဖှိၣ်ဒုး သူၣ်စၢ်သးဘီၣ်သ့ၣ်တဖၣ်တအိၣ်အါလၢၤဘၣ် ဘၣ်ဟးဝဲ. အဃိဒီးတဘျီဘၣ်တဘျီ ဖဲပလဲၤတုၤလၢထံဂၤကီၢ်ဂၤမ့ၢ်ဂ့ၤ လၢတၢ်လီၢ်ပူၤပဟ့ၣ်ဂံၢ်ဟ့ၣ်ဘါ ပသူၣ်စၢ်သးဘီၣ်သ့ၣ်တဖၣ် တၢ်အိၣ်အသး မ့ၢ်အိၣ်ဝဲဒ်လဲၣ်လဲၣ်ဘၣ်ဆၣ်န့ၣ် ပကတလ့ၣ်ပကျဲကပူၤလၢယွၤအလိၤ, ဒီးပကသန့ၤစ့ၢ်ကီးပသးလၢအီၤ, ဒီးအဝဲဒၣ်ကမၤကဲထီၣ်တၢ်တမံၤမံၤ ဒ်စီၤယိၤသးမ့ၢ်ဂ့ၤ, စီၤဒၤဝံးမ့ၢ်ဂ့ၤ, စီၤဒၤနံးယ့လးန့ၣ် ပထံၣ်ဘၣ်န့ၣ်လီၤ. အဃိဒၣ်ဒီးထါစံးထီၣ်ပတြၢၤ 37 အဆၢဖိ 5, 6, တလ့ၣ်နကျဲကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်. ဒီးကမၤကဲထီၣ်အီၤလီၤ. ဒီးကဒုးဖျါထီၣ်နတၢ်တီတၢ်လိၤဒ်တၢ်ကပီၤအသိး, ဒီးနတၢ်စံၣ်ညီၣ်ဒ်မုၢ်ထူၣ်အသိးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲဒၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်ပဝဲ သရၣ်ဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢ သူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်သူၣ်ဘီၣ်သးစၢ်သ့ၣ်တဖၣ်လၢ စံးထီၣ်ပတြၢၤ ဒီးဆၢဂ့ၤဆၢဝါ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢတၢ်သးဝံၣ်လၢအမုာ်အဃိန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဂီၤဒီးကတီၢ်နၣ်ရံၣ်ခဲအံၤန့ၣ် ပပုၢ်ဒ့မုၣ် သရၣ်မုၣ် လၢအမ့ၢ်ဝဲဒၣ်သရၣ်မုၣ်လ့လ့ဝါ အဝဲဒၣ်ကဆှၢပှၤလၢတၢ်ထုကဖၣ်လီၤ. ဒီးတနံၤညါအံၤန့ၣ် လီၤဆီဒၣ်တၢ် ပကသ့ၣ်နီၣ်ဘၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ်နံၣ်သးခုသ့ၣ်တဖၣ်လီၤ. ပှၤအိၣ်အါမးလီၤ. တနံၤညါအံၤ ဘၣ်ဆၣ်သနာ်က့ဒီး လၢအကျါန့ၣ် ပသ့ၣ်ညါထွဲဒၣ် ပှၤစှၤဂၤလီၤ, ပှၤတနီၤလီၤ. အဃိဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ် လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်လၢပသိးပကျါန့ၣ် ပအိၣ်ဒီးပပုၢ်ဒ့ခွါ လၢအမ့ၢ်ဝဲဒၣ် ချံမူဖိ အဝဲဒၣ်တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီး ပကွဲမုာ်ဘၣ် ပပုၢ်ဒ့ခွါ လၢစိမိခိၣ်အံၤ လၢကဟဲထီၣ် ဒီးပပုၢ်သရၣ်ကျိာ်အီၤန့ၣ် အဝဲဒၣ်ကတီခိၣ်ရိၣ်မဲန့ၢ်အီၤလၢတၢ်ဒွဲၣ်ထီၣ်ပနဲတၢၢ် ဒီးတၢ်ကူၣ်လီၤကိၢ်မ့ၢ်ဝံၤဒီး ပဝဲကိးဂၤဒဲး ပကဆၢဂ့ၤဆၢဝါ ပပုၢ်ဒ့ခွါချံမူဖိလၢ Happy Birthday တၢ်သးဝံၣ်စ့ၢ်ကီးန့ၣ်လီၤ. ပပုၢ်ဒ့ခွါချံမူဖိ အဲၣ်ဒိးတဲတၢ်တခါခါဒံးဧါ လၢတၢ်စံးဘျုးကစၢ်ယွၤမ့ၢ်ဂ့ၤ, အါတက့ၢ်ဒုးပသရၣ်ဒိၣ်အဝဲဒၣ်မၤယုာ်ပှၤလၢ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ အနည်းဆုံးန့ၣ်ကဘၣ်ရူး ကစၢ်ကလုၢ်ကထါလံာ်စီဆှံဖိတဆၢဖိမး. အဃိဒီးပကွဲမုာ်ဘၣ်ပုၢ်ဒ့ခွါချံမူဖိ လၢကဟဲထီၣ်ရူးန့ၢ်ပှၤ လံာ်စီဆှံဖိ အစှၤကတၢၢ်တဆၢမး, တဆၢဂ့ၤခံဆၢဂ့ၤသ့လီၤ. အစှၤကတၢၢ်ဒုးတဆၢဖိ လၢတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ကတိၤဒိအဆၢဒိၣ် 22 အဆၢဖိ 4, တၢ်သူၣ်ဆူၣ်သးဆူၣ်ဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ တၢ်မ့ၢ်တၢ်တီဒီးတၢ်မူလီၤ. စံးဘျုးကစၢ်ယွၤလၢ ဆၢကီၢ်ဖျိယၤ ပှဲၤထီၣ်နံၣ် 20 အဃိ စံးဘျုးဘၣ်ကစၢ်ဒိၣ်ဘၣ်လီၤ. တၢ်ဘျုးလီၤ. ပူၤဒ့ခွါချံမူဖိ အဝဲဒၣ်ဟဲအိၣ်သကိး လၢခရံာ်တၢ်အိၣ်ဖှိၣ်အသးကံၢ်ပူၤ, မ့ၢ်စ့ၢ်ကီးပပုၢ်တဂၤလၢဘၣ်သုးအလီၢ်အကျဲ လၢအဒူသဝီခီဖျိလၢတၢ်အိၣ်တၢ်ဆိးအလီၢ်တဘၣ်လီၢ်ဘၣ်စး, အဃိဒီးဟဲအိၣ်သကိးဒီးပှၤယံာ်လံ, ဒီးမ့ၢ်စ့ၢ်ကီး ပှၤသးစၢ်တဂၤစ့ၢ်ကီးန့ၣ်လီၤ. အဃိဒီး ခဲကလၢ ပသရၣ်မုၣ် မ့ၢ်ဘါထုကဖၣ်စ့ၢ်ကီး သ့ၣ်နီၣ်ဘၣ်စ့ၢ်ကီး ပူၤဒ့ခွါချံမူဖိ ဒီးပှၤလၢဘၣ်ထွဲဒီးသ့ၣ်တဖၣ်, ဒီးလၢတၢ်မၤလိမၤဒိးလၢတၢ်အိၣ်မူတၢ်လဲၤဆူညါ ဒ်အိၣ်ဒီးတၢ်တိာ်တၢ်ပညိၣ်အသိး, ကမ့ၢ်တၢ်လၢအလီၤပလိာ်သးဒီးကစၢ် ဒီးကလၢထီၣ်ပှဲၤထီၣ်အဂီၢ်န့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်မး. ဒီးပကသ့ၣ်နီၣ်ဘၣ်စ့ၢ်ကီးဒ်တနံၤညါအံၤ ပအိၣ်ဒီးပဖုအီၣ်ဖုဝါ တၢ်ရ့လိာ် တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအိၣ်တ့ၢ်တသီဒံးအဃိဒီး ပကသ့ၣ်နီၣ်စ့ၢ်ကီး ပှၤလၢဘၣ်တီခိၣ်ရိၣ်မဲမၤသကိးတၢ် ကိးဒံနီၢ်ဂၤဒဲးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတနွံညါအံၤ ဒ်မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအနွံအသိးန့ၣ်, တနံၤညါအံၤစ့ၢ်ကီးန့ၣ် လၢတၢ်သဂၢၢ်ခရံာ်ဖိဟံၣ်ဖိဃီဖိအနွံန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပန့ၢ်ဘၣ်တၢ်ဆၢကတီၢ် ဒီးတနံၤညါအံၤန့ၣ်မ့ၢ်ဝဲဒၣ် ဃုသီတသီ, အဃိဒီးပသးခု စံးဘျုးကစၢ်ယွၤဒိၣ်မး, စံးဘျုးဘၣ်စ့ၢ်ကီး ခရံာ်ဖိဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ် လၢပာ်သူၣ်ပာ်သးဒီးဟဲ ဒီးရ့လိာ်အသး ဘူၣ်ထီၣ်ဘါထီၣ်ကစၢ်ယွၤ အကိးဂၤဒဲး, စံးဘျုးဘၣ်သုလၢသးဒီတဖျၢၣ်ညါစ့ၢ်ကီးန့ၣ်လီၤ. ခဲမုၢ်ဆ့ၣ်က လီၤလီၤဆီဆီ မုၢ်ထူၣ်တၢ်ဘူၣ်တၢ်ဘါန့ၣ်ဒီး ပအိၣ်ဒီးပမိၢ်ပိာ်မုၣ်ကရၢသ့ၣ်တဖၣ် အဝဲသ့ၣ်တဖၣ် ကသးဝံၣ်စံးထီၣ်ပတြၢၤကစၢ်ယွၤ, ပတဲလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ခီဖျိတၢ်သးဝံၣ်စံးထီၣ်ပတြၢၤကစၢ်ယွၤအဃိဒီး ပှဲၤမုာ်ဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢပကဟဲ ဒီးဒိကနၣ်သကိး တၢ်စံးထီၣ်ပတြၢၤကစၢ်ယွၤလၢကသီၣ်ထီၣ်သ့ၣ်တဖၣ် ဒီးပကဟဲဒီးဘူၣ်သကိးဘါသကိးတၢ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်အဂုၤအဂၤသ့ၣ်တဖၣ် လီၤဆီဒၣ်တၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးထံကီၢ်ဒူသဝီတၢ်အိၣ်သး တၢ်ခဲလၢာ်ခဲဆ့, ဒီးဒ်ကစၢ်သးမုၣ်စီဆှံထိးဘၣ် ပပုၢ်ဒ့မုၣ်သရၣ်မုၣ်လၢ ကဃ့ဘါထုကဖၣ်တၢ်အသိးန့ၣ်ဒီး, ဆၢကတီၢ်နၣ်ရံၣ်ခဲအံၤ ပကပာ်ဖှိၣ်ထီၣ်က့ၤပသးဒီးလၢတၢ်သးတဖျၢၣ်ဃီ, ပကနုာ်လီၤသကိးလၢတၢ်ထုကဖၣ်အကတီၢ်လီၤ. ဒီးတၢ်ဘိးဘၣ်သ့ၣ်ညါတမံၤအံၤန့ၣ် ပဘါသကိးတၢ်လၢသရိာ်ပူၤအံၤမ့ၢ်ဝံၤဒီး, လၢတၢ်ချၢန့ၣ် ပအိၣ်စ့ၢ်ကီးဒီး နီၢ်ခိတၢ်ကတဲာ်ကတီၤ, နီၢ်ခိအတၢ်ကတဲာ်ကတီၤလၢပဝဲကိးဂၤဒဲးအဂီၢ်, ပဝဲလၢဟဲဒီးဘူၣ်သကိးဘါသကိးတၢ်ကိးဂၤဒဲးအဂီၢ်အဃိဒီး, ပကဟံးန့ၢ်အီၣ်အီသကိး, မ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသး, မ့ၢ်တၢ်သကွံာ်ကညး ဒီးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ခဲအံၤ ပကရူသကိးပ motto, ပအိၣ်ဒီးဂီၤထၢၣ်သၢတၢ်ဘါ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢ, ဝံၤလီၢ်ခံန့ၣ် ပပုၢ်ဒ့မုၣ်သရၣ်မုၣ်လ့လ့ဝါ အဝဲဒၣ်ကဘါထုကဖၣ်တၢ်, တၢ်ထုကဖၣ်မ့ၢ်ဝံၤဒီး ပကဆီၣ်ထွဲသကိးလၢကစၢ်ခရံာ်အတၢ်ထုကဖၣ်, ဒီးသးဝံၣ်မၤကတၢၢ်က့ၤလၢ ဆူနၤပသးခုကျ့ထီၣ်မဲာ်, မ့ၢ်ဝံၤလီၢ်ခံန့ၣ်ဒီး ပဖံဖံသရၣ်မုၣ်ဒိၣ် လၢအမ့ၢ်ဝဲဒၣ် Esther သၣ် အဝဲဒၣ်ကဆိၣ်ဂ့ၤပျၢ်က့ၤတၢ် ဒီးပကွဲမုာ်ဘၣ်စ့ၢ်ကီး သရၣ်ဒိၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢကမၤသကိးတၢ် လၢတၢ်ဆိၣ်ဂ့ၤပျၢ်က့ၤတၢ်တဘျီအံၤခီဖျိလၢတၢ်ယၤထီၣ်သကိးအစုန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီအပူၤ ပကဘါထုကဖၣ်သကိး. ပၢ်စီဆှံယွၤပကစၢ်လၢမူခိၣ်ဧၢ, လၢပသးဒီဖျၢၣ် ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး, ခီဖျိလၢနအဲၣ်ပှၤနဆိၣ်ဂ့ၤပှၤ, ဒီးနစိာ်ဆှၢခီဖျိပှၤလၢပသးသမူပတၢ်လဲၤကျဲအပူၤ, အဘူးကတၢၢ်မုၢ်တနၤညါအံၤစ့ၢ်ကီး ကစၢ်ပမူဘၣ်ပှၤ, ဒီးမ့ၢ်နၤမုာ်မုာ်လၢပဝဲသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်, ပမံဘၣ်ပဝဲဒၣ်မုာ်မုာ်ခုၣ်ခုၣ်, ပထီၣ်ဘၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်ဆိၣ်ချ့, ဒီးတဂီၤညါအံၤစ့ၢ်ကီး မ့ၢ်ဂီၤမုာ်မုာ်လၢပဝဲသ့ၣ်တဖၣ်ကိးဒံနီၢ်ဂၤဒဲးအဃိဒီး တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢနဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကပာ်ဖှိၣ်ထီၣ်ပသး လၢဂီၤထၢၣ်သၢကတီၢ်ဒံးအဃိသတးဒီး ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မးန့ၣ်လီၤ. ပအိၣ်စ့ၢ်ကီးဒီးတၢ်ဘူၣ်ထီၣ်ဘါထီၣ်ဘၣ်နၤ, ပနၢ်ဟူဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီ သီၣ်ထီၣ်ဝဲသ့ၣ်တဖၣ်စ့ၢ်ကီး ကမူဝဲလၢပသးကံၢ်ပူၤ ဒီးပကစိာ်မူစိာ်ဂဲၤလၢပတၢ်အိၣ်မူခါဆူညါကသ့စ့ၢ်ကီးန့ၣ် မၤစၢၤတက့ၢ်. ဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး လၢတၢ်သကွံာ်ကညးထီၣ်တၢ်ဆူနအိၣ်အပူၤန့ၣ် ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢဘၣ်ဃ့သကွံာ်ကညးထီၣ်တၢ်ဆူနအိၣ်န့ၣ်လီၤ. အဆိပျဲပျၢ်ကွံာ်န့ၢ်ဘၣ်က့ၤ ယမံၤယနီၢ်ကစၢ်ဒၣ်ဝဲအံၤ တၢ်သရူးကမၣ်ခဲလၢာ်, ဒီးပဝဲနဖိမုၣ်ဖိခွါလၢပပာ်ဖှိၣ်ထီၣ်ပသး လၢနခီၣ်ထံးမဲာ်ညါလၢ တၢ်လုၢ်ဟံၣ်စီဆှံအပူၤမ့ၢ်ဂ့ၤ, လၢဆဲးကျိးန့ၢ်တၢ်အပူၤမ့ၢ်ဂ့ၤ, ပျၢ်ဘၣ်ပတၢ်သရူးကမၣ် ဒီးတူၢ်လိာ်ဒိကနၣ်ဘၣ်ပတၢ်ထုကဖၣ် လၢဆၢကတီၢ်ဒီးနၣ်ရံၣ်ခဲအံၤတက့ၢ်. ပၢ်ယွၤဧၢ, ပစံးဘျုးနၤလီၤ. နဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးပချုးန့ၢ်ဘၣ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံအသိးန့ၣ် ပဆၢဂ့ၤဆၢဝါဘၣ် ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, ခရံာ်ဖိဟံၣ်ဖိဃီဖိကဟဲစိာ်န့ၢ်ပှၤကိးဒံနီၢ်ဂၤဒဲးလၢ တၢ်သးခုတၢ်သးမုာ်, တၢ်ဘျုးတၢ်ဖှိၣ်, တၢ်ဆိၣ်ဂ့ၤဆိၣ်ဝါ, တၢ်အီၣ်ကူၣ်အီပှဲၤ, တၢ်ဆိၣ်ဂ့ၤဆိၣ်ဝါလၢပှၤကညီဟ့ၣ်တသ့ဘၣ်, ပှၤကိးဒံနီၢ်ဂၤဒဲး ပကဒိးန့ၢ်ဘၣ်ကသ့စ့ၢ်ကီးန့ၣ် မၤစၢၤတက့ၢ်. ဒ်န့ၣ်အသိးလၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤစ့ၢ်ကီး, ဒ်မ့ၢ်ခရံာ်ဖိဟံၣ်ဖိဃီဖိနွံအသိးန့ၣ် တနံၤဘၣ်တနံၤ တသီဘၣ်တသီ အိၣ်စ့ၢ်ကီးဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးတနံၤညါအံၤစ့ၢ်ကီး မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ကဘၣ်ဟံးန့ၢ်ဝဲဒၣ်တၢ်ဆၢကတီၢ်တၢ်ရဲၣ်တၢ်ကျဲၤအသိးအဃိသတးဒီး ပဆၢဂ့ၤဆၢဝါဘၣ် သူၣ်ဘီၣ်သးစၢ်ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါလၢနီၢ်ခိလၢသူၣ်လၢသး, ဒီးတနံၤညါအံၤတၢ်ရဲၣ်တၢ်ကျဲၤတၢ်ခဲလၢာ်ကလဲၤသးဘၣ်လီၢ်ဘၣ်စးဘၣ်ဘျီးဘၣ်ဒါ, ကဟ့ၣ်ထီၣ်ဘၣ်ဒီးကမၤလၤကပီၤဘၣ်ကစၢ်လၢတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, တၢ်ခဲလၢာ်ကလဲၤသးဘၣ်လီၢ်ဘၣ်စးဘၣ်ဘျီးဘၣ်ဒါ, ကဝံၤလၢကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ, ယွၤလၤကပီၤကအိၣ်ဖျါထီၣ်ကသ့စ့ၢ်ကီးန့ၣ် မၤစၢၤတက့ၢ်. ဆိၣ်ဂ့ၤက့ၤမိၢ်ပၢ်သရၣ်သမါလၢကတီခိၣ်ရိၣ်မဲ လၢသူၣ်ဘီၣ်သးစၢ်တၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီး, ဆိၣ်ဂ့ၤက့ၤခိၣ်နၢ် တုၤလၢအဒိၣ်တဂၤဒီးတုၤလၢအဆံးတဂၤ, လၢတၢ်တီခိၣ်ရိၣ်မဲအပူၤ ကစၢ်သးဘိကဆိၣ်ဂ့ၤဘၣ်အဝဲသ့ၣ်တဖၣ်, ကစၢ်သးဘိကဟ့ၣ်ဂံၢ်ဘါအဝဲသ့ၣ်တဖၣ်လၢနီၢ်ခိလၢသူၣ်လၢသးကသ့စ့ၢ်ကီးန့ၣ် မၤစၢၤတက့ၢ်. ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါဘၣ် သူၣ်ဘီၣ်သးစၢ်သ့ၣ်တဖၣ်လီၤ. မုၢ်မဆါတနံၤအံၤ ပသ့ၣ်ညါလၢတၢ်အိၣ်သးအဆၢကတီၢ်န့ၣ် သူၣ်ဘီၣ်သးစၢ်သ့ၣ်တဖၣ် တအိၣ်လၢသရိာ်စီဆှံအပူၤခဲလၢာ်ခဲဆ့ဘၣ်. မ့မ့ၢ်တခီန့ၣ်လၢတၢ်လီၢ်အယံၤ, တနီၤနီၤလၢဘၣ်သူၣ်လီၤသူၣ်ကျဲ, တနီၤနီၤလၢဘၣ်ဃ့ၢ်ကပၤအသးအိၣ်စ့ၢ်ကီးဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပဆၢဂ့ၤဆၢဝါထုကဖၣ်လၢသူၣ်ဘီၣ်သးစၢ်သ့ၣ်တဖၣ်လၢတၢ်လီၢ်အဂၤ, မ့ၢ်အိၣ်လၢခိခိၣ်ပှၢ်လၢ်ကျါ လၢခူလၢဝ့ၢ်, မ့ၢ်အိၣ်လၢထံဂၤကီၢ်ဂၤထံလီၢ်ကီၢ်ပူၤ ဖဲအိၣ်တၢ်လီၢ်တပူၤလၢ်လၢ်, ပဆၢဂ့ၤဆၢဝါထုကဖၣ် သူၣ်ဘီၣ်သးစၢ်ကိးဒံနီၢ်ဂၤဒဲး ဒ်တဂီၤညါအံၤ ကစၢ်ကလုၢ်ကထါဟ့ၣ်ဂံၢ်ဘါတဲဘၣ်ပှၤအသိးန့ၣ်, အဝဲသ့ၣ်တဖၣ်စ့ၢ်ကီးကမ့ၢ် ဖိမုၣ်ဖိခွါသ့ၣ်တဖၣ်လၢဟံးဃာ်အလၤကပီၤ, ဒီးကအိၣ်မူဒ်တၢ်ဘၣ်ကစၢ်အသး, ကအိၣ်မူဒ်ကစၢ်ကလုၢ်ကထါဒုးနဲၣ်အဝဲသ့ၣ်တဖၣ် ဖဲတသ့ဖဲအသ့, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢကျဲးစၢးအိၣ်မူဂ့ၤကတၢၢ်ဒီးလီၤဖျါထီၣ်ဘၣ် ယွၤအလၤကပီၤကသ့စ့ၢ်ကီးန့ၣ် မၤစၢၤတက့ၢ်. ပၢ်ယွၤဧၢ, ပဆၢဂ့ၤဆၢဝါထုကဖၣ်လၢ ပသူၣ်ဘီၣ်သးစၢ်သ့ၣ်တဖၣ်လၢတဂီၤညါအံၤ အဝဲသ့ၣ်တဖၣ်လၢနခီၣ်ထံးမဲာ်ညါ ပာ်စီဆှံထီၣ်အသး, ဒီးဟ့ၣ်ထီၣ်မၤလၤကပီၤနၤလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်သ့တၢ်လၢ်ဖိလၢအိၣ်ဒီးအဝဲသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤက့ၤသူၣ်ဘီၣ်သးစၢ်ကိးဒံနီၢ်ဂၤဒဲး, ကစၢ်သးဘိကဆိၣ်ဂ့ၤဘၣ်အဝဲသ့ၣ်တဖၣ်, တၢ်လၢအလိၣ်မိၣ်န့ၢ်သးလီအဝဲသ့ၣ်တဖၣ် ကစၢ်သးဘိကမၤလၢပှဲၤန့ၢ်ဘၣ်အဝဲသ့ၣ်, ဒ်န့ၣ်အသိးတနီၤနီၤကအိၣ်လၢတၢ်ဖံးလိမၤဒိးအကတီၢ်လီၤ. နကဆိၣ်ဂ့ၤဘၣ်အီၤ, တၢ်လၢအလိၣ်တိာ်ပညိၣ်ကွၢ်စိဝဲတမံၤလၢ်လၢ် ကစၢ်သးဘိကမၤလၢပှဲၤန့ၢ်ဘၣ်အဝဲသ့ၣ်တဖၣ်, မုၢ်တနံၤကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ် ခိၣ်နၢ်လုၢ်ဒိၣ်ပှ့ၤဒိၣ် ဒုးသးခုဘၣ်မိၢ်ပၢ်သရၣ်သမါအဒိၣ်အါ ဒုးသးခုဘၣ်ကစၢ်ကသ့စ့ၢ်ကီးန့ၣ် မၤစၢၤတက့ၢ်. ပၢ်ယွၤဧၢ, လၢသူၣ်ဘီၣ်သးစၢ်အကျါ တဂီၤညါအံၤ ပပုၢ်ဖိ ချံမူဖိအနီၢ်ကစၢ်ဒၣ်ဝဲ ချုးန့ၢ်ဘၣ်ဝဲဒၣ်နံၤအိၣ်ဖျဲၣ်ဆၢက့ၤ နဆိၣ်ဂ့ၤအီၤ, အဝဲနီၢ်ကစၢ်ဒၣ်ဝဲစံးဘျုးနၤ, ဒီးအိၣ်စ့ၢ်ကီးဒီးတၢ်ရူၢ်နကလုၢ်ကထါစ့ၢ်ကီးန့ၣ်လီၤ. မ့ၢ်ဖိခွါတဂၤလၢပထံၣ်ဘၣ်အီၤ, ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်အဃိသတးဒီး နကဆိၣ်ဂ့ၤဘၣ်နဖိခွါတဂၤအံၤ, တၢ်အိၣ်မူခါဆူမဲာ်ညါ ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်, ကဒိၣ်ထီၣ်လၢနီၢ်ခိလၢသူၣ်လၢသး တၢ်ဘၣ်ယွၤအသးဒီးပှၤကညီအသး, ကဒုးသးခုဘၣ်မိၢ်ပၢ်သရၣ်သမါအဒိၣ်အါ, ကဒုးသးခုဘၣ်ကစၢ်ကသ့စ့ၢ်ကီးန့ၣ် မၤစၢၤတက့ၢ်. ခါဆူမဲာ်ညါစ့ၢ်ကီး ကချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်ကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ အိၣ်စ့ၢ်ကီးဒီး တၢ်စံးဘျုးစံးဖှိၣ် ဒီးတၢ်ရ့လိာ်မုာ်လိာ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး ပဃ့ကညးနၤလၢနကအိၣ်ပိာ်မၤစၢၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, ပှၤလၢကဘၣ်ဟံးန့ၢ်မူဒါသ့ၣ်တဖၣ် ဆိၣ်ဂ့ၤအီၤဖှူအီၤလၢနသးမုၢ်စီဆှံ, ဒီးတၢ်လၢကဟ့ၣ်ခီဟ့ၣ်နီၤဝဲ တၢ်လၢကဟ့ၣ်ထီၣ်ဝဲတမံၤလၢ်လၢ် ကမ့ၢ်တၢ်လၢဘၣ်လီၢ်ဘၣ်စးဘၣ်ဘျီးဘၣ်ဒါ, ဒီးကကဲထီၣ်ဝဲဒၣ်တၢ်လၢ မူမၤလၤကပီၤကစၢ် ဒီးကလီၣ်ဖျါထီၣ်ဘၣ်ယွၤအလၤကပီၤကသ့စ့ၢ်ကီးန့ၣ် မၤစၢၤတက့ၢ်. ဆိၣ်ဂ့ၤက့ၤပှၤလၢဘၣ်ဟံးန့ၢ်မူဒါ ဘၣ်မၤတၢ်ရဲၣ်တၢ်ကျဲၤလၢတနံၤညါအံၤ လၢအလီၢ်ကျဲသနၢၣ်ဒၣ်ဝဲမ့ၢ်ဂ့ၤ, သူၣ်ဘီၣ်သးစၢ်သ့ၣ်တဖၣ်လၢဘၣ်ဟံးန့ၢ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, ဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးကတဲာ်ကတီၤန့ၢ်တၢ်လၢအလိၣ်ဒီးအဝဲသ့ၣ်တဖၣ်ဖှူလၢနသးမုၢ်စီဆှံ, ဆိၣ်ဂ့ၤကတဲာ်ကတီၤတၢ်လၢအလိၣ်ဒီးအဝဲသ့ၣ်တဖၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါထုကဖၣ်လၢ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤစ့ၢ်ကီးန့ၣ်လီၤ. ပသ့ၣ်ညါလီၤ ကစၢ်ဆှၢတ့ၢ်လံပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါလၢနံၣ်လါအတီၢ်ပူၤန့ၣ် လဲၤတ့ၢ်လံတၢ် ခါဆူမဲာ်ညါစ့ၢ်ကီး ပဃ့ကညးနၤလၢနကဆှၢဒံးပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤကလဲၤဒံးတၢ် ဒ်မ့ၢ်ခရံာ်တၢ်အိၣ်ဖှိၣ်တဖှိၣ်လၢလီၣ်ဖျါထီၣ်ဘၣ်နလၤကပီၤဒီးပှၤအါဂၤထံၣ်သ့ၣ်ညါဘၣ် နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ ပှၤအါဂၤထံၣ်သ့ၣ်ညါဘၣ်နလၤကပီၤအိၣ်ဖျါထီၣ်လၢ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤအသိးန့ၣ် ခါဆူမဲာ်ညါစ့ၢ်ကီး ကလီၣ်ဖျါထီၣ်ဘၣ်ဒ်နလၤကပီၤ နတၢ်ဆိၣ်ဂ့ၤဆိၣ်ဝါကသ့စ့ၢ်ကီးန့ၣ် မၤစၢၤတက့ၢ်. ဆိၣ်ဂ့ၤက့ၤပှၤလၢတီခိၣ်ရိၣ်မဲ လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ပပၢ်သရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးသရၣ်သမါ ခိၣ်နၢ်သရၣ်သမါလၢတီခိၣ်ရိၣ်မဲမၤသကိးတၢ်လၢ တၢ်အိၣ်ဖှိၣ်တဖှိၣ်ညါအံၤမ့ၢ်ဂ့ၤ, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ခိၣ်နၢ်ကိးဒံနီၢ်ဂၤဒဲး ဟံၣ်ဒူၣ်ကိးထၢကိးဒူၣ်ဒဲး ခရံာ်ဖိလံၤပျဲၢ်ဘီၣ်ကိးဂၤဒဲးလၢမၤသကိးတၢ်လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ မၤတ့ၢ်လံသကိးတၢ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးဒီး ပထံၣ်ဘၣ်လၢတၢ်ဒိၣ်ထီၣ်လဲၤထီၣ်အသိးန့ၣ် ခါဆူမဲာ်ညါစ့ၢ်ကီး ကမၤဘၣ်ဒံးဝဲ ကသးခုသးမုာ်ဘၣ်လၢမၤဘၣ်ဒံးကစၢ်တၢ်သးခုကစီၣ်တၢ်ဖံးတၢ်မၤ ဒီးကဘၣ်ဘျုးဘၣ်ဆိၣ်ဂ့ၤအါနံၣ်လီၤဆီဒၣ်တၢ်ဖးဆါကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးမုၢ်မဆါတနံၤအံၤ ပသ့ၣ်ညါလီၤ ပထံကီၢ်ပကီၢ်တၢ်အိၣ်သး တဘၣ်လီၢ်ဘၣ်စးဘၣ်. ပနာ်သပှၢ်ကတၢၢ်လၢနကကျဲၤတၢ်အဂ့ၤကတၢၢ်လၢပဂီၢ်လီၤ. မုၢ်တနံၤနံၤန့ၣ် ပနာ်သပှၢ်ကတၢၢ်လီၤ. ပဃ့နၤတလီၢ်လီၢ်လီၤ. ဘၣ်ဆၣ်သနာ်က့ဒီး နတၢ်သုးတၢ်ကျဲၤ နတၢ်ရဲၣ်တၢ်ကျဲၤအိၣ်ဒ်လဲၣ် ပတသ့ၣ်ညါဘၣ်. ပဝဲဒုးဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပလိၣ်ဘၣ်တၢ်မုာ်တၢ်ခုၣ်အသိးန့ၣ် ပနာ်သပှၢ်ကတၢၢ်လၢမုၢ်တနံၤနကကျဲၤတၢ်လၢပဂီၢ်အဂ့ၤဒီးဂ့ၤကတၢၢ်, ဒီးမုၢ်တနံၤပထံပကီၢ် ပထံဖိကီၢ်ဖိသ့ၣ်တဖၣ် ကအိၣ်ပှဲၤဒီးတၢ်သးခုတၢ်သးမုာ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါကသ့စ့ၢ်ကီးန့ၣ် မၤစၢၤတက့ၢ်. ဒ်န့ၣ်အသိး ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပှၤဘၣ်ဆူးဘၣ်ဆါ သ့ၣ်တဖၣ်ကအိၣ်ဝဲအါဒံအါဂၤ, ဒီးကအိၣ်ဝဲဒၣ်လၢတၢ်လီၢ်အါပူၤအါတီၤ, တနီၤနီၤကအိၣ်လၢဟံၣ်, တနီၤနီၤကအိၣ်လၢတၢ်ဆါဟံၣ်, တနီၤနီၤဒၣ်လဲာ်ကအိၣ်လၢခိခိၣ်ပှၢ်လၢ်ကျါလၢတတုၤလၢတၢ်ကူစါယါဘျါစ့ၢ်ကီးကအိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး, တၢ်ဆါကအိၣ်ဝဲကလုာ်ကလုာ်လီၤ. နကဆိၣ်ဂ့ၤက့ၤ, နကမၤဘျါက့ၤအဝဲသ့ၣ်တဖၣ်, နမ့ၢ်ကသံၣ်သရၣ်အဂ့ၤကတၢၢ်လၢအဝဲသ့ၣ်တဖၣ်အသိးန့ၣ်, နကဆိၣ်ဂ့ၤက့ၤဒံးပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး, ကသံၣ်ဖီကသီဖီတၢ်အီၣ်တၢ်အီတၢ်လၢလိၣ်ဒီးအဝဲသ့ၣ်တမံၤလၢ်လၢ်, နကကတဲာ်ကတီၤ နကသုးကျဲၤန့ၢ်တၢ်လၢအဝဲသ့ၣ်တဖၣ်အဂီၢ်, မုၢ်တနံၤကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်ဒီးကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤတၢ်သးခုတၢ်သးမုာ်ဒီး မုၢ်တနံၤကကဲထီၣ်ဘၣ်ပှၤအုၣ်သးအဂ့ၤဒီးအဂ့ၤကတၢၢ်လၢ နလၤကပီၤကအိၣ်ဖျါထီၣ်ကသ့စ့ၢ်ကီးန့ၣ် မၤစၢၤတက့ၢ်. ပၢ်ယွၤဧၢ, ဒ်န့ၣ်အသိး မုၢ်မဆါတနံၤအံၤ ပသ့ၣ်ညါလီၤတၢ်ဆူးတၢ်ဆါသ့ၣ်တဖၣ်ဟဲအိၣ်ထီၣ်ဝဲဒၣ်အကလုာ်ကလုာ်လၢ ပတနၢ်ဟူဒၣ်လဲာ်အိၣ်ဝဲဒၣ်လီၤ. လၢအပူၤကွံာ်အသီဒၣ်လဲာ် တၢ်ဆူးတၢ်ဆါလၢအက့ၢ်အဂီၤအသီဟဲအိၣ်ထီၣ်ဝဲဒၣ် လၢကဲထီၣ်တၢ်ကီတၢ်ခဲလၢပဝဲသ့ၣ်တဖၣ်အဂီၢ်အိၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဆူးတၢ်ဆါတမံၤအံၤ သုတကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီလၢပဝဲသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်နီတမံၤတဂ့ၤ. မ့မ့ၢ်တခီန့ၣ် ကစၢ်ကသုးစုစီၤယံၤန့ၢ်ဘၣ် တၢ်ဆူးတၢ်ဆါသ့ၣ်တဖၣ် ဒီးပကပူၤဖျဲးဘၣ်ဒီးတၢ်ဆူးအၢဆါသီသ့ၣ်တဖၣ်အကလုာ်ကလုာ်, ဒီးပကမ့ၢ်က့ၤပှၤသ့ၣ်တဖၣ်လၢမူမၤလၤကပီၤနၤ, ဒီးအဲၣ်နၤပျံၤနၤပာ်ဒိၣ်နၤလၢပတၢ်အိၣ်မူပူၤကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်တၢ်မၤစၢၤန့ၣ်လီၤ. ပၢ်ယွၤဧၢ, ပဝဲနဖိမုၣ်ဖိခွါလၢပဟဲလၢနခီၣ်ထံးမဲာ်ညါဖဲအံၤသ့ၣ်တဖၣ်စ့ၢ်ကီး ဒ်ပနၢ်ဟူဘၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီအသိးန့ၣ် ကမူလၢပသးကံၢ်ပူၤဒီးပကစိာ်မူစိာ်ဂဲၤအီၤ, ဒီးပကမ့ၢ်နဖိမုၣ်ဖိခွါသ့ၣ်တဖၣ်လၢအိၣ်မူမၤလၤကပီၤနၤ, ဒီးသ့လီၣ်ဖျါထီၣ်နလၤကပီၤကသ့စ့ၢ်ကီးန့ၣ် မၤစၢၤတက့ၢ်. ဒ်န့ၣ်အသိး ပဝဲနဖိမုၣ်ဖိခွါလၢပဟဲလၢနခီၣ်ထံးမဲာ်ညါစ့ၢ်ကီး ပအိၣ်ဒီးပတၢ်တိာ်ပတၢ်လိၣ်ပတၢ်မိၣ်န့ၢ်သးလၢဂၤမံၤဂၤမံၤန့ၣ်လီၤ. ပဝဲလၢပအိၣ်လၢတၢ်လုၢ်ဟံၣ်စီဆှံပူၤမ့ၢ်ဂ့ၤ, ပဝဲလၢပအိၣ်လၢဆဲးကျိးနံၣ်တီၤသ့ၣ်တဖၣ်မ့ၢ်ဂ့ၤ, ပအိၣ်စ့ၢ်ကီးဒီးပတၢ်လိၣ်ဘၣ်ပတၢ်မိၣ်န့ၢ်သးလၢဂၤမံၤဂၤမံၤစ့ၢ်ကီးန့ၣ်လီၤ. တၢ်လၢအလိၣ်ဒီးပှၤမ့ၢ်ဂ့ၤ, တၢ်လၢအကြၢးဒီးပှၤမ့ၢ်ဂ့ၤ နထံၣ်သ့ၣ်ညါခဲလၢာ်လီၤ. ဝံသးစူၤမၤလၢပှဲၤန့ၢ်ပှၤ တဂီၤညါအံၤစ့ၢ်ကီး တၢ်ထုကဖၣ်လၢပဃ့သကွံာ်ကညးထီၣ် တခါဘၣ်တခါတလၢတပှဲၤဘၣ်. နအိၣ်လၢတၢ်လီၢ်တတီၤ နထံၣ်သ့ၣ်ညါပတၢ်လိၣ်ဘၣ်ခဲလၢာ်လီၤ. တၢ်လၢပဃ့မ့ၢ်ဂ့ၤ, ပတဃ့ဒီးအိၣ်လၢတဲာ်မ့ၢ်ဂ့ၤ, ဝံသးစူၤ နကမၤလၢပှဲၤန့ၢ်ပှၤဒ်တၢ်ဘၣ်နသး လၢနဖိခွါယ့ၣ်ၡူးခရံာ်မံၤအဃိ ပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ကစၢ်ပပၢ်လၢမူခိၣ်ဧၢ, အၤမ့ၣ်. မူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး နးနသးတက့ၢ်. ကိၣ်လၢတနံၤအီၤတနံၤအီၤန့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ်ဒ်ပျၢ်ကွံာ်ပှၤကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိစိဃၣ်လီၤ. အၤမ့ၣ်. ဆူနပသးခုကျဲထီၣ် လၢနပတၢ်မၤစၢၤဟဲဝဲ အလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလံၤ ပတိၢ်မ့ၢ်နၤ မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်အမဲာ်လၢသုခဲလၢာ်အလိၤ, ဒီးဒုးဘၣ်သုလၢတၢ်ဘျုးတၢ်ဖှိၣ်အါအါတက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်သုလၢသးတၢ်ဃူတၢ်ဖိးတက့ၢ်. ဒီးခဲကနံၣ်အံၤ မ်လၢကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်ဒီးသးစီဆှံတၢ်ရ့လိာ်, ယွၤသၢဂၤတဂၤအတၢ်လၢတၢ်ပှဲၤ, အတၢ်ဆိၣ်ဂ့ၤ, ဒီးအတၢ်အဲၣ်တၢ်ကွံ, အတၢ်အုၣ်က့ၤခီၣ်က့ၤ, အလၢပှဲၤန့ၣ် မ်ကလီၤကဒုးဘၣ်လၢ ဖိခွါလၢအချုးန့ၢ်တၢ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, လါတလါအံၤ, ပှၤလၢအချုးန့ၢ်တၢ်အိၣ်ဖျဲၣ်ဆၢက့ၤကိးဂၤဒဲးအလိၤမ့ၢ်ဂ့ၤ, ဒ်မ့ၢ်ခရံာ်ဖိဟံၣ်ဖိဃီအနွံအသိးန့ၣ်, ဟံၣ်ဒူၣ်ဃီဒူၣ်ကိးဒူၣ်ဒဲး, ကဘၣ်ဆိၣ်ဂ့ၤဆိၣ်ဝါလၢကစၢ်အပူၤ, ဒီးကယဲၢ်မ့ၢ်တၢ်အိၣ်ဖှိၣ်ဖိကိးဒံကိးပနီၣ်ဂၤဒဲး, ဟဲလၢပာ်စီဆှံသးလၢမုၢ်အီၤနၣ်ရံၣ်ညါမ့ၢ်ဂ့ၤ, ပဝဲဖိလံၤ, ဖုအီၤဖုဝါဖိလံၤစၢၤသွဲၣ်မ့ၢ်ဂ့ၤ, ကယဲၢ်ဝဲလၢမုၢ်အီၤနၣ်ရံၣ်ညါ ဘါသကိးတၢ်လၢ လၢဆှံဖိကိးဂၤဒဲးအလိၤမ့ၢ်ဂ့ၤ, ထံဂုၤကီၢ်ဂၤထံလီၢ်ကီၢ်ပူၤကိးဂၤဒဲးအလိၤမ့ၢ်ဂ့ၤ, ပဝဲခဲလၢာ်အလိၤမ့ၢ်ခဲဒီးဆူညါ, စိၤစိၤဃၣ်ဃၣ်တက့ၢ်. အၤမ့ၣ်. ကစၢ်ယွၤပာ်ဖှိၣ်ပှၤအသီတနံၤ ပဆၢဂ့ၤဆၢဝါလိာ်သး Happy New Day, Happy New Happy New Day to you all. လၢတၢ်ကတဲာ်ကတီၤဃ့ကညးလၢပတံၤသရၣ်ဘီဝဲဒၣ်ကဘါထုကဖၣ်. ပၢ်သးဘိစီဆှံကစၢ်ယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤဒီးနဆှၢပှၤတနံၤဘၣ်တနံၤ, ဒီးပထံၣ်ဘၣ်နတၢ်အဲၣ် နတၢ်ဆှၢပှၤ နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢပှဲၤထူးတီၤလၢပဂီၢ်လီၤ. ဒီးလၢမုၢ်ဂီၤနၣ်ရံၣ်အံၤစ့ၢ်ကီး ပအိၣ်ဒီးတၢ်ခွဲးတၢ်ယာ် လၢပကဟဲဒီးဘါသကိးတၢ်လၢဂီၤထၢၣ်သၢထၣ်ဘါ, ဒီးတကးဒံးဘၣ် ပအိၣ်ဒီး ဖိခွါလၢထူန့ၢ်ကဒီး နံၣ်အိၣ်ဖျဲၣ်စဲက့မ့ၢ်ဂ့ၤ, ဒီးအိၣ်ဒီးတၢ်ဘါအကတီၢ်ဝံၤဒီး အိၣ်ဒီး ပအိၣ် ပဒိးန့ၢ်ဘၣ်နီၢ်သးတၢ်အီၣ်လၢလၢပှဲၤပှဲၤအသိးန့ၣ်, တၢ်အိၣ်ဖှိၣ်ကတဲာ်ကတီၤစ့ၢ်ကီး နီၢ်ခိတၢ်အီၣ် လၢပကဟံးန့ၢ်အီၤဒီးကဲထီၣ်တၢ်အံၣ်တၢ်ဘါ ဒီးမူမၤလၤကပီၤနၤအသိးဒီး စံးဘျုးနၤ လၢပှၤကိးဂၤဒဲး ပကဟံးန့ၢ်အီၤ ကဲထီၣ်တၢ်အံၣ်တၢ်ဘါ အိၣ်မူမၤလၤကပီၤနၤသ့, ဆိၣ်ဂ့ၤဒီးမၤစၢၤက့ၤပှၤ ဒီးဆိၣ်ဂ့ၤပှၤလၢတူၢ်လိာ်တၢ်, ဒီးပှၤလၢကတဲာ်ကတီၤတၢ်ခဲလၢာ်, ဘၣ်ဘျုးဘၣ်ဆိၣ်လၢကစၢ် အဆၢတဖၣ်အစးကသ့ၣ်န့ၣ် မၤစၢၤဘၣ်တက့ၢ်. လၢခရံာ်မံၤအဃိ စံးဘျုးနၤဒီးဟံးန့ၢ်အီၤလီၤကစၢ်ယွၤဧၢ, အၤမ့ၣ်. တၢ်ဘျုးကိးဂၤဒဲး ပဒီပုၢ်ဝဲၢ်လၢ line ဖီခိၣ်သ့ၣ်တဖၣ်စ့ၢ်ကီး ပနာ်လၢမုၢ်တနံၤပကထံၣ်လိာ်ပသး ကိးဂၤဒဲး, တၢ်ဘျုးကိးဂၤဒဲး မၤဖံလၢာ်.